ဆိဆံးခါတဘ့ၣ်. Hello ဟါလၢအဂ့ၤ, လၢအံၤပဆဲးထီၣ်ဝံၤလံနီၤ, ပဆဲးထီၣ်သးလၢပကမၤဒၣ် live stream အဂီၢ် မၤဒ်လဲၣ်နကမ့ၢ်ဧါ. မဲာ်သးကပီၤကျံကျု ကစၢ်သးခုဝဲဒၣ်, မ့ၢ်သ့ၣ်ညါဒီး ပှၤမ့ၢ်ဆဲးယၤန့ၣ် ယကွၢ်ဂ့ၤလီၤ, ယကစၢ်မ့ၢ်ဆဲးယကွၢ်တဂ့ၤ, ယဆဲးတဘၣ်. နကွၢ်ဂ့ၤဝဲလဲၣ်ဒၣ် နတၢ်ဆဲးတအိၣ်နီတမံၤ နဆဲးတဘၣ်ယွၤအီၤဒီး. အိၣ်သနၤခါအုၣ်န့ၣ်, သနၤခါအုၣ်, အိၣ်သနၤခါအုၣ်န့ၣ်ယၤ, ကွၢ်ယဒိၣ်တၢ်ဂ့ၤထီၣ်တၢ်နီၤ. Hello ဟါလၢအဂ့ၤနီၤ, ဟါလၢအဂ့ၤ, တဟါညါအံၤန့ၣ် ပကတဲပျးသုတၢ်အိၣ်ဒီးတချုးတဲပျးန့ၣ် ယတဲဆိလၢ အဝဲကၠီန့ၣ်အဆံးခါတဘ့ၣ်လီၤအဲၣ်မးလၢအံၤ, ဂ့ၤညါလၢအံၤ, လၢယပျးန့ၢ်သုနီၤ, ပှၤဆါဝဲဒၣ်စုလီၢ်သ့ၣ်နီၤ, လုၢ်န့ၣ်လုၢ်ဘဲနီၤ, ပှၤဆါလီၤဒၣ်စုလီၢ်သ့ၣ်ဃံးဒိၣ်မးနီၤ, အတဲဒၣ်ချံဖိဆံးခါမးနီၤ, ယချံဖိဆံးခါပှ့ၤတန့ၢ်နီတဘျီဘၣ်နီၤ, ဖှီၣ်တလၢာ်မး အဃိသတးန့ၣ်, အိၣ်လၢအမဲရကၤနာ်က့ အဃိသတးန့ၣ် အဝဲဟဲကၠီန့ၢ်ယၤ present န့ၢ်ယၤတဘ့ၣ်နီၤ, လီၤအဲၣ်မး, အဃိန့ၣ် ယမ့ၢ်ဒိန့ၣ်, ယမ့ၢ်ဒိန့ၣ်, ယမ့ၢ်ကၤန့ၣ် ယကလဲၤဒိတၢ်ဂီၤ, ယကတဲယၤန့ၣ်လီၤ. ဒိမတၤဒ်လဲၣ်. တဟါညါအံၤ လီၤဂာ်လၢအီသံးမူ, ယမ့ၢ်ကၤထီၣ်န့ၣ် ယကလဲၤဒိတၢ်ဂီၤအဝဲန့ၣ် ယကတဲနီၤ, ထးခိၣ်ချ့ဒိန့ၢ်ဒံးခိၣ်နူာ် ယမ့ၢ်ဒိန့ၣ် လၢလၢ ယၤန့ၣ်သ့လၢ အခီၣ်ထံး, အခီၣ်ထံး မၤမၤဃာ်ဝဲပျံၤထံဆါလီၤ, အကဲလုၢ်ဘဲဂ့ၤမးညၣ် ဂ့ၤမး, လီၤအဲၣ်သပှၢ်လီၤ, ဒီးဆံးကၤယီၢ်ဝဲအံၤဒီး ယၤယမ့ၢ်ကၤန့ၣ် ညၣ်ဝါထီၣ်ဖးဒိၣ်ညါနီၤ. ယကွၢ်လီၤယသးတဘျၢထီၣ် လၢ ပှၤကွၢ်လီၤဆံးကၤဝဲကွၢ်လီၤကစၢ်ဖဲတၢ်ဝဲကပီၤကျံကျုညါမးလၢယခီၣ်ထံးန့ၣ်, ကပီၤကနး, တၢ်သနာ်က့ဘျုးကထၢညါဒီး, ဂ့ၤမးနီၤ, လီၤအဲၣ်ဒိၣ်မး, လီၤအဲၣ်ဒိၣ်မး သးကိးထီၣ်လံ ပကဆဲးထီၣ်သးဒီးအဝဲန့ၣ် ပကလဲၤဒိတၢ်ဂီၤ, ခဲအံၤန့ၣ် ယကတဲပျးသုအဝဲန့ၣ် ဟဲစိာ် present န့ၢ်ယၤတၢ်ခဲအံၤ, လံာ်တခါအံၤနီၤ, ဒီတစိၢ်န့ၣ်ဆံးအါလဲၣ်တဲ, 25 ဘးလီၤ, 25 ဘးလီၤ ယတဲပျးသုအဘၣ်ဝဲဒၣ်ထဲလဲၣ်နီၤ, အိၣ်ပှဲၤပှဲၤဘျံးလဲၣ်န့ၣ် ကွၢ်စးနီၤ, ယကဆၢထၢၣ်မုၢ်နီၢ်က့နီၤ, ဝဲကစၢ်, စံၣ်လၢပလးပူၤ, န့ၣ်လံ, okay နီၤ နကွၢ်စးနီၤ အဝဲန့ၣ်, အံၤန့ၣ် ပှၤဖိသၣ်နီၤ ကညီစှီၤလံာ်ခီၣ်ထံးနီၤ, ဖးလဲၢ်နီၤ နကျးလီၤလၢဟံၣ်န့ၣ် နဖးပျၢ်နဖိန့ၣ်နီၤ, အံၤအိၣ်တဘျံးတကးဘၣ်နီၤ, အဝဲန့ၣ် ကဲဝဲဒၣ် alphabet နီၤ, ကညီစှီၤလံာ်ခီၣ်ထံး, မ့ၢ်ဝံၤန့ၣ် တၢ်ခဲအံၤန့ၣ် က့ၢ်ဂီၤမိၢ်ပှၢ်နီၤ, ပဖိသၣ်ဖဲအံၤဆၢန့ၣ်ယၤ ပမ့ၢ်သံကွၢ်ဒၣ်န့ၣ် အတဲပှၤကညီကျိာ်တဘၣ်န့ၣ် နခိၣ်သၣ်ဃံဆၣ် နဘ့ၣ်သးဖဲလဲၣ် တနၢ်ပၢၢ်ဘၣ်မ့ၢ်ဧါ, အဃိန့ၣ် တၢ်တဒူၣ်အံၤနီၤ က့ၢ်ဂီၤမိၢ်ပှၢ် နမ့ၢ်သိၣ်လိနဖိန့ၣ် ဟၢဖၢဆါနီၤ, သးနၢ်ပှၢ်ဆါနီၤ, အဝဲသ့ၣ်မ့ၢ်နၢ်ပၢၢ်ဝဲပှၤကညီကျိာ်ဒီး နဲၣ်လီၤပျးနၤကဘၣ်မးနီၤ, လၢ တဘျီတခီၣ်ဒီး ပတဲကလီၤဝါတဘၣ် ပဖိဒီးတဲပှၤကညီတဘၣ်နီၤ ကွၢ်ကး, ဒီးရ့ဒိၣ်တမံၤန့ၣ် ပဖိန့ၣ်တဲကညီကျိာ်ကဘၣ်ဘၣ်မးနီၤ, အံၤခံဘျံး, သၢဘျံးတကဘျံးန့ၣ် လၢအံၤန့ၣ် မုၢ်နံၤလၢ 7 သီအတီၢ်ပူၤနီၤ, တ့ဝဲန့ၣ်လီၤအဲၣ်မးနီၤ, အံၤ မုၢ်ဒဲး မုၢ်ဆၣ် မုၢ်ယုၢ် မုၢ်ပျဲၤ မုၢ်လ့ဂိၤ မုၢ်ဖီဖါ မုၢ်ဘူၣ် တၢ်ဒုးန့ၣ် ယၤနာ်က့ ဘၣ်က့ၤဖးက့ၤက့, နဖးဘၣ်, Monday န့ၣ်မနုၤလဲၣ် Monday န့ၣ်မနုၤလဲၣ်, Monday န့ၣ် ပှၤကညီကိးဒ်လဲၣ်, မုၢ်ဒဲး, မုၢ်ဒဲး, မုၢ်ဆၣ်, မုၢ်ယုၢ်, မုၢ်ပျဲၤ, မုၢ်လ့ဂိၤ, မုၢ်ဖီဖး, မုၢ်ဘူၣ်, တၢ်နဖးမုၢ်ကတၢၢ်လီၤဘၣ်ဝဲ, မုၢ်ဒဲးန့ၣ် အကဲဝဲဒၣ် Sunday, မုၢ်ဘူၣ်န့ၣ် အကဲဝဲဒၣ် Saturday မး, Sunday, Monday, မုၢ်တနံၤ မုၢ်အဝဲဒၣ် မုၢ်တနံၤ မုၢ်လၢတမ့ၢ်ဧါ, အဝဲမ့ၢ်တၢ်ခါန့ၣ် အကဲဝဲဒၣ် Sunday, မုၢ်ဒဲးန့ၣ် Sunday, မုၢ်ဒဲးန့ၣ် Sunday ဆိသးမုၢ်ဘူၣ်ဝဲလဲၤဘၣ်လၢ ဘူၣ်ထူဘါယွၤအဃိန့ၣ် မုၢ်, အကဲန့ၣ်မးလၢ Saturday မး, ညါဟဲမၤလိ မၤလိလၢအံၤ, လၢအံၤ အပၢ်တဘၣ်ဘၣ်နီၤ, အဃိန့ၣ် အကစၢ်ဘၣ်က့ၤဖးဝဲဒၣ်ဟါညါအံၤ, မုၢ်ဒဲး မုၢ်ဆၣ်အီၤန့ၣ် Monday, မုၢ်ယုၢ်, မုၢ်ပျဲၤ, မုၢ်လ့ဂိၤ, မုၢ်ဖီဖး, မုၢ်ဖီဖးန့ၣ် Friday, ဒီးတၢ်လၢမုၢ်တနံၤန့ၣ်ကဲ Sunday မး, သ့ၣ်ညါဝဲဒၣ်တီသးယၤတသ့ၣ်ညါ, Korean class, တထီၣ်ကၠိလီၤဘၣ် န့ၣ် 20 လံဒီး, အဃိသတးန့ၣ် Sunday, Monday, Tuesday, Wednesday, Thursday, Friday, Saturday, ဝဲပဘါယွၤလၢ Sunday မး အဃိန့ၣ် ပဂံၢ်ဆိလၢ Sunday ယၤ, လါသ့ၣ်တဖၣ်နီၤ ယကသံကွၢ်အီၤနီၤ လါသ့ၣ်တဖၣ်အံၤ okay, January, February, March, April, သလ့ၤ ထ့ကူ သွ့ကီ ခး ခး လါချံ လါချံ မ့ၢ်လါချံ ဒ့ၣ်ညါ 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 တၢ်ယိဖျဲၣ်ဒ့ၣ်ညါလါ လါမ့ၢ်နီၤ June လါဃိး လါနွံ လါနွံ July လါဃိး August လါ August အဝဲန့ၣ် တၢ်သးဝံၣ်အိၣ်မးယၤ ပှၤကံၣ်စုမ့ၢ်ဧါ လါခူ Yeah, လါခူကံၣ်စု လါခူ သွ့ကီ လါခူယၤဒ်န့ၣ်မနုၤလဲၣ် August September န့ၣ် ဆံးမုၢ် ဆံးမုၢ် October န့ၣ် ဆံးဆၣ် ဆံးမုၢ် ဆံးဆၣ် သွ့ကီ သွ့ကီက့ၤလၢဖးက့ၤ အသွ့ကီလဲၤလၢလီၤ ဆံးဆၣ်ဘၣ်န့ၣ် ယၤမးန့ၣ် ယတိၢ်နီၣ်တဘၣ်လၢၤဘၣ်န့ၣ် ယဖးတဘၣ်ဘၣ် ယတကွၢ်လီၤဘၣ်န့ၣ် အဃိန့ၣ် ဘၣ်က့ၤမၤလိခဲ လၢခဲ ဘၣ်က့ၤမၤလိမး ဒီးအဝဲန့ၣ် အဃိယကျးလီၤလၢယဟံၣ်မး ယကျးလီၤလၢယဟံၣ်ခဲန့ၣ် လါနီ လါပျုၤ လါပျုၤနီၤ ယဆိကမိၣ်လၢလါပျုၤ အကဲပကမၤယဲမး ဒီးပဖိန့ၣ်မး အကွၢ်ဝဲဒၣ်မ့ၢ်န့ၣ် တၢ်ဂီၤမူဆူၣ်မ့ၢ်ဧါ ဘၣ်ဒီးအဒိးန့ၣ် မ့ၢ်အဲၣ်ဒိးလီၤကရၣ်တခါခါန့ၣ် ပကမၢအဖးန့ၢ်ပှၤယဲန့ၣ်မး အဖးဝဲဘၣ်တဖျၢၣ်ခံဖျၢၣ် ဒီးဒုးကနုာ်လီၤလၢအခိၣ်နူာ်ပူၤ တလိၣ်တဲဖိဘၣ် မိၢ်မးန့ၣ် တိၢ်နီၣ်တဘၣ်ကလၢာ်ဘၣ် ဖိဖါဒီးမိၢ်ဒီးပၢ်ဒီးပှၤခးဃုာ်စ့ၢ်ကီးလီၤမး ပဘၣ်ကကဲထီၣ်တၢ်မၤစၢၤလၢပဂီၢ်မး ခဲကဲန့ၣ် သိၣ်လိကစၢ်ဖိအကစၢ်န့ၣ်န့ၣ် ဖးတဘၣ် okay တခါန့ၣ် တခါဒ်မၤဘၣ် အါ အံ အၢ အိၣ် Andrew မၤဘၣ်က့နီၤ ကညီကီလံတၢ်သိၣ်သီသီမၤဘၣ် အဝဲမၤအါထီၣ်ဝဲဒၣ်ဒီး မီၢ် ဒ်တဒ်မ့ၢ်မီၢ် အဃိန့ၣ်နီၤ 25 ဒီလၣ်န့ၣ် တၢ်မၤတကဲလၢၤဘၣ်နီၤ တကဘျံးမးလီၤတဲာ်လီၤ 5 ဒီလၣ် အိၣ် 5 ကဘျံးညါအံၤ ကစၢ် ခးကၠီဒီးထံသ့ၣ်န့ၣ် ခးကၠီဒီးထံန့ၣ် အဃိန့ၣ်နီၤ သးမ့ၢ်လီၤ မ့ၢ်သးလီၤ order န့ၣ် order လၢအံၤလၢအအိၣ်န့ၣ် လါစိနီၤ ဆဲးကျၢသရၣ်မုၣ်လါစိနီၤ နၢ်ဟူဧါ မ့ၢ်ဆှၢလၢသုအိၣ်န့ၣ်မး ပဘၣ်ထူတလ့ၤထီၣ်န့ၢ်သုကနၤ ထူတလ့ၤထီၣ်ဝံၤလံနီၤ ဘျီန့ၣ် ယပာ်ဃာ်ခံသီ သၢသီနီၤ ယက့ၤအိးထီၣ်ကဒါက့ၤ အတဟးဂီၤဘၣ် ကနၤလီၤ ကခိၣ်ခါကခိၣ်အဂ့ၤစၢ်မးနီၤ ပှၤလၢယဆှၢတုၤဂၤဒိၣ်န့ၣ်န့ၣ် သုအိးထီၣ်ကွၢ်ကွၢ်အတဟးဂီၤဘၣ် ပထူတလ့ၤအီၤကနၤလီၤ အဃိန့ၣ် တၢ်တခါအံၤန့ၣ် ယကမၤလိယဖိမး ယကကျးလီၤန့ၢ်အီၤ မ့ၢ်ဖးတနံၤတနံၤန့ၣ် ဖးမ့ၢ်တဘၣ်န့ၣ် ကွၢ်တၢ်ဂီၤမူတန့ၢ်ဘၣ် ဘၣ်မၤယဲန့ၣ်လီၤ ယမၤယဲန့ၣ်လီၤ ယဖိမုၣ်န့ၣ် မ့တမ့ၢ်ဘၣ်ဒီးတညီဘၣ် Okay နီၤ order order ဂ့ၤဒိၣ်မး အဝဲန့ၣ် ဆူညါတခါ next လံ နီၢ်ဒိၣ်နီၢ်သွါကဲမၤထံၣ် ဂ့ၤရၣ်တၢ်တခါအံၤ တၢ်ခါအံၤမ့ၢ်သ့န့ၣ် လၢပဝဲပှၤကညီဟံၣ်န့ၣ် ကြၢးလၢပပာ် အိၣ်မး တၢ်ဆဲးတၢ်လၤ ပပှၤကညီဟံၣ်မ့ၢ်ဂ့ၤ ပပှၤကညီအရူအတ့မ့ၢ်ဂ့ၤနီၤ သရိာ်သ့ၣ်န့ၣ် ပကြၢးပာ်ဝဲဒၣ်ခဲလၢာ်လီၤ ဂ့ၤရၣ်နကွၢ်ပၠးအံၤလီၤ အကဲဝဲဒၣ်ပှၤတ့လၢ fiber glass မး fiber glass အဝဲန့ၣ်ကဲ 3D နီၤ 3D န့ၣ် တမ့ၢ်ဝဲဒၣ်တၢ်ဂီၤကျးတံၢ် တမ့ၢ်ကဲအံၤဘၣ်နီၤ အဝဲန့ၣ် အကဖိထီၣ်ဝဲဒၣ်နီၤ အကဲဝဲဒၣ်ပှၤတ့ဒၣ်လၢ fiber glass လၢအံၤန့ၣ် နဖီၣ်နီၤ လီၤဂာ်ဒ်သိးပှၤပာ်လီၤဝဲဒၣ်အနီၢ်ကီၢ်ကန့ၣ်နီၤ လီၤဂာ်ဝဲဒၣ်ဒ်သိး ကျိဒီးကွဲၤပှၤပာ်လီၤဝဲဒၣ်ကန့ၣ်နီၤ ပၠးန့ၢ်အီၤ ယကပၠးန့ၢ်သုဘူၣ်ဘူၣ်လၢဘ့ၣ် လံနီၤ နကွၢ်စးအံၤနီၤ အံၤန့ၣ် တမ့ၢ်ဝဲဒၣ်ဒ်သိးဆါခိဘၣ်နီၤ တၢ်ဝဲန့ၣ်ဝဲကဲဝဲဒၣ် 3D လီၤတဲာ်သ့ၣ်တဲာ်ဖးဘၣ်နီၤ အံၤန့ၣ် အကဲဝဲဒၣ် 3D မးနီၤ အဃိန့ၣ် တၢ်ခဲအံၤန့ၣ် ဖးဂ့ၤညါ ဖးလဲၢ်ကံဒီး နကွၢ်စးအံၤမး ပကၠီၤခံဂၤမးန့ၣ် try စၢ်ပှၤလၢယဂီၤဘၣ်ဒူၣ်ဖဲအံၤနီၤ look at it နီၤ ဂ့ၤညါနီၤ ဂ့ၤညါ တဘ့ၣ်ဆံးလဲၣ် 250 250 250 န့ၣ်တၢ်လီၤ ယတဲနၤ ကလဝါတၢ်ဖိတၢ်လံၤန့ၣ်ယါ အတ့လီၤခဲလီၤဒၣ်တစဲးမးန့ၣ် ယလဲၤပှ့ၤန့ၣ်မး တမ့ၢ်မးဒ်သိး 3D ဘၣ်နီၤ ဆါခိၣ်ကဲအံၤလီၤန့ၣ်ယါ လၢအပီၢ်သ့ၣ်ညါလံ အဃိသတးန့ၣ် တၢ်ခဲအံၤန့ၣ် 250 န့ၣ်တၢ်လီၤ ဖးလဲၢ်ကံညါန့ၣ် ယဆိကမိၣ်နီၤ ပှၤမၤမၤထူရၤမနံၤသ့ၣ်မတၤသ့ၣ် မ့ၢ်ဆီလီၤဝဲနီၤ ဂ့ၤမးနီၤ ဂ့ၤရၣ်ဒီး ယလၢပှၤကညီတၢ်ကရၢကရိနီၤ လၢအအိၣ်လၢ state အါဘ့ၣ်နီၤ မ့ၢ်လီၤကီဝဲသ့ၣ်မတၤသ့ၣ်န့ၣ် ပမ့ၢ်လဲၤဘၣ်တီၤပလဲၤကၠီၤလိာ်သ့ ပမ့ၢ်ဆှၢလၢဖိအံၤနီၤ ဘၣ်ယိၣ်ကဟးဂီၤ အဖးကဘၣ်အိၣ်မး နဒီးလၢယဟးဆူယမး ယဟးဆူ state အဝဲဒၣ်မၤန့ၣ် ယလဲၤပာ် ယလဲၤဆှၢန့ၢ်ပှၤညီသ့လီၤမး လံနီၤ 3D နီၤ okay အဃိသတးန့ၣ် ယကလဲၤထီၣ်ကၠီပာ်ဝဲဒၣ်လၢ Saint Paul ယကလဲၤပာ်တ့ၢ်ဖဲန့ၣ်က့ ပှၤမ့ၢ်သးလီန့ၣ် ဆဲးကျၢဝဲဒၣ်ယၤသ့က့ၤနီၤ, ဆဲးကျၢယၤသ့က့ၤ. တဃၢဘၣ်န့ၣ်. တဃၢဘၣ်, နာ်က့အကဲ 3D မ့ၢ်နီၤ, အဃၢက့ၤ အတဃၢနာ်က့အဃၢ. တဃၢဘၣ်ယၤ, တဃၢဘၣ်န့ၣ်. ယၤဒ်ဃၢက့ၤမ့ၢ်ပနီၢ်ဆံး. လၢယဂီၢ်တဃၢဘၣ်, ကၠီလီၤယဲအံၤစ့ၢ်လီၤနီၤ. Okay. မ့ၢ်အဲၣ်ဒိးလီၤကီန့ၣ် အဝဲဒၣ်မ့ၢ်န့ၣ် မၢလီၤယၤသ့နီၤ, မ့ၢ်ဒိးလၢ Saint Paul, Omaha ဘျီဒီး Iowa ဘျီဒီးန့ၣ် ဖဲ state ဖဲအဘူးဘူးသ့ၣ်တဖၣ်န့ၣ် ပဟးလူၤဆှၢတုၤလီၤမ့ၢ်နီၤ. မ့မ့ၢ်လၢဒီးလၢအယံၤသ့ၣ်တဖၣ်န့ၣ် ဟီဒီး ပှၤလ့ထီၣ်လ့လိၤဒ်သိး ယဆိကမိၣ်ဝဲကီးလၢပှၤဟဲထူဘီဆၢကတီၢ်နီၤ, ဘၣ်န့ၣ် အဝဲဒၣ်မ့ၢ်န့ၣ် က့ၤကၠီၤသ့မ့ၢ်နီၤ. Okay. ဂ့ၤဒၣ်နီၤ, တဘ့ၣ်န့ၣ် 250 နီၤ. တဘ့ၣ်န့ၣ် 250, အူကၠီၤ ဆၢဂ့ၤ Nola. Hello, hello sister, how are you? Hello, two beautiful sister. ယတၢ်ဘှံးညါတဟါညါန့ၣ် ဘၣ်သးမံဆိဆိ. အဆဲးထီၣ်ပှၤဒီး အဝဲဒၣ်တနၣ်ရံၣ်ဘျီတၢ်ဘှံးဒီး အသးဝံၤဝဲဆိဘၣ်န့ၣ်. ယၤန့ၣ် အီၣ်မ့ၤအီထံခီလီမးန့ၣ် တၢ်ဘှံးသး တဟါညါအံၤန့ၣ် sorry လီၤနီၤ, ယဖးဝဲဒၣ် ghost story တချုးဘၣ်, ကဲသးယလဲၤလၢ church ယဖိခွါလဲၤထီၣ်ဝဲဒၣ် Kids for Truth နီၤ, အဝဲန့ၣ်ဖိသၣ်လၢတၢ်မ့ၢ်တၢ်တီအဂီၢ်နီၤ, ဒ်သိးလၢမၤလိလံာ်စီဆှံ မၤလိနၢ်လိသးမး အဃိသတးန့ၣ် ယကမၢတဲပျးနၤတဲပြဲအဂ့ၢ်လၢ အနီၢ်ကီၢ်လီၤနီၤ, ယတဲနီၢ်ကီၢ်လီၤ. အနီၢ်ကီၢ်လီၤ, ယတဲဆၢနာ်က့အနီၢ်ကီၢ်ခဲလၢာ်လီၤ, အဃိသတးန့ၣ် ပှၤလၢအစးတဲပြဲအဂ့ၢ်တဖၣ် နတဲပျးစ့ၢ်ကီးအဝဲန့ၣ်. ယကတဲပျးသုအနီၢ်ကီၢ်လီၤ. တၢ်လီၤမုၢ်နၤဘျီဘျီ. ယၤန့ၣ်မ့ၢ် ယတဆိကမိၣ်လၢတဲပြဲန့ၣ်အိၣ်ဘၣ်. ပှၤတဲတဲပြဲဂ့ၢ်န့ၣ် ယဆိကမိၣ်လၢ ပဖံတဲတဲပြဲဂ့ၢ်သ့ၣ်မနုၤသ့ၣ်န့ၣ် ယဆိကမိၣ်လၢအဝဲဒၣ် ပှၤန့ၣ် ပှၤမၤပျံၤပှၤလီၤမး. ဝံၤဘျီဒီး ယၤန့ၣ်တပျံၤတဲပြဲဘၣ်ဒ်သိး တၢ်သွၣ်ခိၣ်သ့ၣ်မနုၤသ့ၣ်န့ၣ် လၢညါန့ၣ် ယလဲၤညါပြူပြူပြူမ့ၢ်ဘၣ်. ကမၤပျံၤအါတပျံၤ ဧါ. ပလဲၤဘၣ်ဘျီဒီး ပလဲၤလီၤဒီးန့ၣ် ပတပျံၤဘၣ်ဘျီန့ၣ် ပှၤမ့ၢ်သံသ့ၣ်မနုၤသ့ၣ်န့ၣ် ယလဲၤလီၤ ယလဲၤကွၢ်သ့ၣ်မနုၤသ့ၣ်ဒီး ပှၤကုၢ်သ့ၣ် ယလဲၤကွၢ်ယဲန့ၣ် ယတပျံၤဘၣ်. ဝံၤဘျီဒီး ဖဲယဖိအိၣ်ဝဲဒၣ်သၢဂၤတဂၤ, ယဖိသၢဂၤတဂၤဘျီန့ၣ် ယအိၣ်ဝဲဒၣ်လၢယမံၤပှၢ်အဟံၣ်မး. ယအိၣ်လၢယမံၤပှၢ်အဟံၣ်ဘျီဒီးန့ၣ် အဝဲဒၣ်ယဒုးအီၣ်ယဖိနုၢ်လီၤ ပမံလၢတၢ်မဲာ်ညါမး. မံလၢတၢ်မဲာ်ညါဘျီဒီးန့ၣ် အဝဲဒၣ်ယဝၤအပုၢ်န့ၣ် အဝဲမံလၢဒၢးဖိပူၤ, အဝဲဘၣ်ဆိလၢအီၤမး. အဝဲန့ၣ် အလီၤဒ်သိးတဲဒၣ်အမံမီၢ်ဝဲဒၣ်, အမံမီၢ်ဝဲဒၣ်ထွံၣ်တဒုန့ၣ် အ့ၣ်ဝဲန့ၣ် အတၢ်ဟဲအ့ၣ်အီၤ တၢ်ဟဲအ့ၣ်အီၤမးနီၤ. ဝံၤဘျီန့ၣ် အဝဲတဆ့အစုမး, တဆ့အစုဘျီဒီးန့ၣ်မး အဝဲဟဲဖျိးဒၣ်လၢယအိၣ်မး တဲဝဲဒၣ်ယဲန့ၣ်. ဝံၤဘျီဒီး ယဲဟီဒ်န့ၣ် အဝဲဒၣ်ယဒုးအီၣ်ယဖိနုၢ်မး, ယဒုးအီၣ်ယဖိနုၢ်ဘျီဒီးန့ၣ် အဝဲဒၣ်လီၤဂာ်ဒ်သိးဒီး ယထံၣ်တၢ်ကလၤဟဲမး, တၢ်ကလၤဟဲလီၤအိၣ်ဒီးအဆူၣ်ဒီးမး အမ့ၢ်အခိၣ်သူအမ့ၢ်နီၤ အကဟဲဖီၣ်ဂုာ်ပှီၤလီၤဒီးယၤမး, အကဟဲပှီၤလီၤဒီး ယဒုးအီၣ်ယဖိနုၢ်လီၤ ယဟိးတန့ၢ်ဘၣ်ဒ်သိးပှၤတဲနၤကထီလီၤဒီးပိၢ်စၢ်န့ၣ်, ယဖိဂၤဒီးဟီၣ်လဲၤလၢ်နၤ ယကဖီၣ်ယဖိ ယဖီၣ်တန့ၢ်, ဖီၣ်ယဖိဖီၣ်န့ၢ်အီၤလီၤဒီး ယကိးညါအအါအါလီၤန့ၣ် ဘျီဒီးယဝၤပုၢ်န့ၣ် အဝဲဟံးန့ၢ်လံာ်စီဆှံဘျီဒီးဟဲပာ်လီၤန့ၢ်က့ၤယၤ. နီၢ်ကီၢ်န့ၣ်န့ၣ် အကဲဝဲဒၣ်တၢ်လီၢ်ဖဲပအိၣ်တတီၤန့ၣ်မး ပှၤတဲဒၣ်ပှၤမိၢ်ဒီးအသံဆူၣ်တဂၤမး. အဃိန့ၣ်ဘျီဒီး ပှၤတဲဝဲဒၣ်လၢအသံဆူၣ်တဂၤလီၤဒီး ဝဲပတသ့ၣ်ညါ ယဲဒီးယတသ့ၣ်ညါဒီး ဝံၤဘျီဒီး အဘၣ်ဆိလၢယပုၢ်မး, ဘၣ်ဆိလၢယဝၤပုၢ်ဝံၤမးလီၤဒီး အဝဲတဆ့ဂီၤစုလီၤဟဲဖျိးက့ၤလၢယအိၣ်ယဲန့ၣ်. အကဲလၢအမဲရကၤပူၤလီၤ. လၢယိၤကီၢ်, တၢ်ယိၤကီၢ်ဒီးအကဲဒၣ်ပှၤကစၢၢ်ခိၣ်သဝီမး ပအိၣ်ဒၣ်လီၢ်န့ၣ်န့ၣ်. အဃိန့ၣ် အကဲဝဲဒၣ်အနီၢ်ကီၢ်လီၤ. တဲပြဲၢ်ဒုးအိၣ်နီၢ်ကီၢ်လီၤ ယတတီၤလီၤ တမ့ၢ်လံၣ်အီၣ်ဒၣ်ဘၣ် ယဘၣ်တဘျီလံ. အဃိန့ၣ်လၢခံဘျီဒီးယပျံၤတၢ်ဒၣ် တၢ်ဝံတၢ်ကလၤသ့ၣ်မးနီၤ ဒ်သိးတၢ်လၢအတဂ့ၤဘၣ်သ့ၣ်န့ၣ် အအိၣ်လီၤ. ဘျီဒီး ယမံၤပှၢ်ပိာ်ခွါဟဲက့ၤဘါန့ၢ်ပှၤတၢ်ဘျီဒီး အဝဲဒၣ်ကိညါလီၤတစဲးဖိဘျီဒီး တဟဲတထံၣ်တၢ်ဟဲနီတမံၤလၢၤဘၣ်. ဘျီဒီးဖဲန့ၣ်အခါန့ၣ် မ့ၢ်ပတၢ်စူၢ်တၢ်နာ်တဂၢၢ်တကျၢၤယဲဘၣ် ဟီအမ့ၢ်ယလဲၤဟီလဲၤသ့ၣ်ညါယဲဘၣ်. တဘၣ်ဝံၤယၤနီတဘျီ ဘၣ်ဝံၤယၤတဘျီန့ၣ် ထဲန့ၣ်မးယသ့ၣ်ညါအီၤလီၤက တဲပြဲၢ်အိၣ်နီၢ်ကီၢ်လီၤမး တၢ်ဝံတၢ်ကလၤန့ၣ်အိၣ်နီၢ်ကီၢ်လီၤမး. ယဆိကမိၣ်လၢညါယဖံတဲပျံၤယၤဒၣ်လီၤ. လီၤကဝဲဒၣ်ပှၤတဲပျံၤတၢ်တုၤလၢဘၣ်လၢကစၢ်ဘျီဒ်န့ၣ် အဘၣ်နၤန့ၣ်မ့ၢ်လီၤဂာ်ဒ်သိးဒီးန့ၣ်လီၤ. နထံၣ်အမိၢ်ပှၢ်နၤသ့ၣ်န့ၣ် ဒ်သိးလၢအကဟဲဘၣ်နၤန့ၣ် ဟိးန့ၢ်ဘၣ်မိၢ်သးဃိလၢ ဖိဂၤန့ၣ် ဟီၣ်န့ၣ် နၢ်ဟူလံတကံၢ်လီၤန့ၣ် အဖိန့ၣ် ဟီၣ်ညါဘျီညါန့ၣ် ယဖိန့ၣ် ဝံတၢ်တန့ၢ်ဘၣ်န့ၣ် အိၣ်ယၤလီၤ. ဝံလီၤဒီးဟဲပှီၤလီၤဒီးနၤန့ၣ် ဝံတန့ၢ်ဘၣ် အိၣ်ယၤန့ၣ်လီၤ. တုၤလၢပှၤဟဲပာ်လံာ်စီဆှံဖဲခိၣ်ဒီးမး မ့ၢ်ကန့ၣ်အထံၣ်ဝဲနီၤ အထံၣ်ဝဲ ယဆိကမိၣ်အထံၣ်ဝဲ နဖိဃီဒီးန့ၣ် နပၢၢ်ထီၣ်တန့ၢ်ဘၣ်ကန့ၣ်နီၤ. ဘၣ်ဒီး ယပုၢ်အီၤဒီး အဝဲတဲဒၣ် ဒီးအဝဲဒၣ်နၢ်ဟူလၢယဖိ အဝဲယဖိဃီသီၣ်မး ဘၣ်ဒီး အဝဲဟဲထီၣ်ဘျီဒီး အဝဲဒၣ်ဟဲပာ်န့ၢ်လံာ်စီဆှံဘျီ ယနီၢ်သး ဘျီဒီးကပၢၤဆူညါန့ၣ် ကပၢၤလီၤညါ ကၠီကၠီလီၤ ယတဲ ဘၣ်လီၤ ဘျီဒီးအဝဲတဲဒၣ် တၢ်ဘၣ်အံၤနၤလံမး ဒီးတၢ်သးမံမီၢ်ဒီးလၢထွံၣ်ဒုန့ၣ်မး ဒီးထွံၣ်ဖိဒုန့ၣ် အတၢ်ဟဲအ့ၣ်သးမး တၢ်ဘျီန့ၣ် သးဝၤလဲၤလၢ်နာ်က့သ့ၣ် အအ့ၣ်သးလဲၤလၢ်မး တဲဝဲဒၣ်. အဃိန့ၣ်ဘျီဒီး အဝဲဒၣ်သးတဆံးဂီၤသးက့မး အဝဲဟီဒီးမံမီၢ်ဝဲလၢထွံၣ် ယၤဒ်န့ၣ် ဟဲဟီဒီး ဟဲဘၣ်လၢတၢ်မုၢ်ဃၢ်ဖးဒိၣ်ဒီတဒုညါ အမဲာ်သၣ်န့ၣ် ဖျါထဲအခိၣ်ဆူလီၤကဒုကရၣ်ဆူအဒံးလဲၣ်လဲၣ်. အန့ၣ်ဖဲန့ၣ် ယဖိခွါန့ၣ် အအိၣ်ဝဲဒၣ် 3 လါ 4 လါဒ်လီၤ. အဝဲန့ၣ်အနီၢ်ကီၢ်လီၤနီၤ တဲပြဲၢ်နီၢ်ကီၢ်လီၤနီၤ အဝဲန့ၣ် တမ့ၢ်တၢ်လံၣ်ဘၣ်ဝဲန့ၣ်. So look pretty tonight. Good job, makeup artist. တဟါညါအံၤဒုး ဒိၣ်တၢ်ဂ့ၤရၣ်, မ့ၢ်ဒိၣ်တၢ်ဂ့ၤယၤကိးမုၢ်နံၤတကဲထီၣ်ဝဲလဲၣ်, ဘၣ်ကိးအိၣ်သရၣ်မုၢ်မုၢ်အ့လၢအဝဲဒၣ်ယဟံၣ်လီၤ, မ့ၢ်အဲၣ်ဒိးမၢဒိၣ်တၢ်ဂ့ၤကိးမုၢ်နံၤတဲဒုး, လိၣ်မၤနီတမံၤလၢၤဘၣ်. What is 3D? 3D န့ၣ် ကဲဒၣ် three dimensional နီၤ, three dimensional စံးတၢ်န့ၣ်နီၤ, တမ့ၢ်ဝဲဒၣ်ဒ်သိး အဘ့ၣ်ဘၣ်ကကအံၤဘၣ်, တမ့ၢ်ဝဲဒၣ်ဒ်သိးတၢ်ဂီၤလၢပှၤတ့ဝဲဒၣ်လၢ အဝဲန့ၣ် ဆါခိၣ်အလိၤမ့ၢ်တၢ်မံၤမံၤလိာ်ဘၣ်, တၢ်ခဲန့ၣ် အဟဲကဖိလိထီၣ်နီၤ, စံးတၢ်န့ၣ် လီၤဂာ်ဝဲဒၣ်ဒ်သိးပှၤပာ်လီၤကျိၣ်ကွဲၤအနီၢ်ကီၢ်မး, အဃိန့ၣ် တၢ်ကန့ၣ်သ့ၣ်န့ၣ် ပှၤကိးလၢ 3D နီၤ, အဝဲန့ၣ်အိၣ်ဝဲဒၣ် three dimensional မးနီၤ. I love you together, I like kissing your face. တၢ်ခဲအံၤဒ်ဆူၣ်တလၢနီၤ ခွါ, ခွါနမၤတၢ်ခဲအံၤန့ၣ် ဆူၣ်တလၢနီၤခွါ. အကဲဝဲဒၣ် ဆိကမိၣ်ဒီးမဲာ်သၣ်ဖိဝဲဒီး ကဘၣ်ပှၤ special မးလီၤ, ဟဲနၢမူန့ၣ် တ special ဘၣ်ဒီး ဆိကမိၣ်ဒီးနၢမူခီလီၤယံၤဘၣ် ဆိကမိၣ်. ပှၤနၢမူန့ၣ်န့ၣ် ယဖိခွါ. Hello cutie, hello, hello. Okay, ပှၤတဲပျးတဲဖျဲၣ်အဂ့ၢ်စံၣ်လံအီၤဒီး မၤမၤစလၢ ပှဲၤနၣ်ရံၣ်လံလဲၣ်, နၣ်ရံၣ် 10 ဘျဲၣ်လံနီၤ. နီၢ်ကီၢ်န့ၣ် တဟါညါအံၤန့ၣ်နီၤ တၢ်ကစီၣ်လၢအရ့ဒိၣ်လၢအဝဲန့ၣ် ယဖးဝဲဒၣ်န့ၣ်အိၣ်နီၤ, နာ်က့သ့ၣ် ယကတဲပျးက့ၤသုလၢခဲမုၢ်ဆ့ၣ်လီၤနီၤ. လါစိဖိသၣ်ဆံးဆံးဖိ အနၢ်က့ၤဒီး လၢန့ၣ် အကစၢ်ဟးလံနီၤ, အကစၢ်မ့ၢ်အိၣ်ဖဲအံၤ ကယါလီၤသ့နီၢ်ဟူဧါ. ဖိသၣ်ဆံးဆံးဖိအနၢ်က့ၤ, okay, ပှၤလၢအက graduation နီၤ, သု order ဝဲဒၣ် graduation ဆ့ကၤရှဲအံၤစ့ၢ်ကီးသ့နီၤ, အဝဲန့ၣ် အိၣ်ဝဲဒၣ်ခဲလၢာ်ခဲဆ့လီၤ, အညၣ်ဒီးဂ့ၤနီၤ, အ design ဒီးဂ့ၤနီၤ, နမ့ၢ်ပှ့ၤလၢပှၤပှ့ၤဝဲဒၣ်လၢအဝဲန့ၣ် ပှၤပှ့ၤဝဲဒၣ်လၢ Amazon န့ၣ် တဲဝဲဒၣ်လၢအတၢ်လီၤဂာ်လၢတၢ်လူၤကွဲအဃိန့ၣ် graduation ဆ့ကၤန့ၣ်ဧါ, ဝံၤတကွၢ်လီၤဝဲ design အိၣ်ဝဲ အိၣ်လၢ plastic ပူၤဒီး ပျးန့ၣ် ပကပှ့ၤန့ၢ်ပှၤဖိသၣ်အဖျိထီၣ်ကၠိမး, နဆါတစိၢ်ဆါန့ၣ် ဒီတစိၢ်မးန့ၣ်တပီလီၤ, ဒီတစိၢ်တပီ, ဒီတစိၢ်တပီန့ၣ် အဝဲဒၣ် ပာ်ဃုာ်ဒီးမနုၤလဲၣ်, ပာ်ဃုာ်ဒီး sash တဘိအံၤမးနီၤ, ပာ်ဃုာ်ဒီးအဝဲန့ၣ် နီၣ်တယာ်တဘိအံၤ, ခိၣ်ဖျီဒီးဆ့ကၤ နကွၢ်ခဲကၢမး, ခဲကၢပမၤ live မ့ၢ်နကွၢ်န့ၣ် ကၠဲလီၤတကးကီၢ်ဘၣ်, အဂ့ၤတပှၢ်, ဘျီဒ်န့ၣ် အဆါဝဲန့ၣ် အတဆါဝဲဒၣ်ဒ်သိး နထံၣ်ပူၤလီၤမ့ၢ်ဧါ, အမဲရကၤန့ၣ် ပပှ့ၤလၢ Amazon န့ၣ်, ဘျီအဃးသံန့ၣ် အတဂ့ၤဘၣ်, တၢ်ခဲအံၤန့ၣ် တၢ်ကံးညာ်န့ၣ် ဖျါသူကတြ့ၣ်တကးဒံးဘၣ် လၢအချၢဃံဖဲန့ၣ် အဝဲဆါဝဲဒၣ် design မး အဃိန့ၣ် လီၤဂာ်ဒ်သိး နကၤထီၣ်ထံၣ်န့ၣ် အဖျါကဟုကညီၤကန့ၣ်မး, အဒိန့ၣ် ပပှ့ၤန့ၢ်ပဖိခွါဒိၣ်တဂၤ မၤဒီးလၢခံတနံၣ် ဖိခွါဆံးဂၤ ဖိထီၣ်ပသူအီၤသ့ခံဘျီညါနီၤ, ဘၣ်ပှ့ၤပာ် ယကပှ့ၤတစိၢ်, နီၢ်ကီၢ်န့ၣ် နဘၣ်လဲၤဟံးပၠးလံ, ဟံးပၠးမး ဒီး ယဖီၣ်ထီၣ်ဘၣ်ရှဲလဲၤလံ, ပှၤပှ့ၤလဲၤလံ, အအိၣ်လၢဖးအိၣ်ခါဘၣ်ဖီၣ်ထီၣ်ယံၤ ဘၣ်သ့ၣ်ညါမိၣ်သးမံလံ, ယလီၤဘှံးတစဲးတစဲးဒီး လၢဝဲ စီၤအူဒၣ်ဝဲ good, you have to prove when you want to say short form. You have to prove. No, အဝဲန့ၣ် some 3D န့ၣ် ပှၤသ့ၣ်ညါကိးဂၤဒဲးဃၣ်ဃၣ်အဃိန့ၣ် ယတတဲလၢၤဘၣ်မ့ၢ်နီၤ, ဘၣ်သ့ၣ်သ့ၣ် ပှၤမ့ၢ်တသ့ၣ်ညါဒီး မ့ၢ်သံကွၢ်န့ၣ် အဝဲန့ၣ် ပတဲပျးသ့လီၤမ့ၢ်နီၤ, နာ်က့ ပဘၣ် proof ညါခါန့ၣ် လီၤဂာ်လၢ မၤကမၣ်ဒီး ကတလၢ လၢပှၤတဲနနာ်က့ဒီး နမၤမတၤဒ်လဲၣ်လၢ တဲဒၣ် လါစိဖိသၣ်ဆံးဆံးဖိအနာ်က့ဝဲ ယၤ ပှၤနၢ်လိၤန့ၣ်ယၤ နကလဲၤဃုဖဲလဲၣ်, ယနၢ်လိၤရၣ်လီၤယၤ, နၢ်လိၤ, နၢ်လိၤ, ပှၤတဲလၢပနၢ်, ပနၢ်တပဲာ်တအိၣ်ဘၣ်န့ၣ် ဟါ, နပီၢ်, နတူၢ်ခံတဘၣ်အ့ၣ်ဘၣ်, လါစိနအိၣ်လၢဟံၣ်ဧါ, ယအိၣ်လၢအိၣ်မး, နအိၣ်လၢဟံၣ်ဧါ, ယအိၣ်လၢယိၤကီၢ် ယိၤကီၢ်န့ၣ်မး, ယက့ၤမုာ်တမ့ၢ်နီတမံၤဘၣ်, ယက့ၤမ့ၢ်တုၤန့ၣ် တၢ်အီၣ်န့ၣ် ယအဲၣ်ဒိးအီၣ်အဆၢကတီၢ်ဖဲန့ၣ် အိၣ်ကိးဆၢကတီၢ်ဒဲးလီၤ, တၢ်ဟးလိာ်ကွဲန့ၣ် ယအဲၣ်ဒိးဟးကိးဆၢကတီၢ်ဒဲးဟးန့ၣ်လီၤ, အဃိန့ၣ် ယက့ၤမုာ်ယဲလီၤ, ဝံၤဘျီတၢ်အိၣ်ဆိးဖဲန့ၣ်လီၤမး တလိၣ်ဘၣ်လဲၤဒီးရၤနီတတီၤဘၣ်, နက့ၤဟးလၢယိၤကီၢ်နီၤ နမ့ၢ်ဟးဘၣ်တၢ်လီၢ်ဒ်သိးယဟးမးနီၤ, နဟးဘၣ်လၢထံဂုၤကီၢ်ဂၤန့ၣ် အမုာ်ထဲသိးဒီးယိၤကီၢ်တအိၣ်ဘၣ်, ဖဲတၢ်မုာ်တၢ်ပျီအလီၢ်န့ၣ် လၢယိၤကီၢ်ပူၤန့ၣ် အိၣ်ဆိးဖဲန့ၣ်လီၤ, အဃိန့ၣ် ယမ့ၢ်သးပှၢ်တၢ်ယကအိၣ်လၢယိၤကီၢ်လီၤယဲ ယဘၣ်သးအီၣ်လီၤတဒီး, တဒီသံသူတခါန့ၣ်လီၤ, တၢ်တခါန့ၣ်လီၤ, တၢ်ဂၤသးသူအီၤဘၣ်. တဲမနုၤလဲၣ်, မုၢ်အ့တပံပံဘၣ်, မုၢ်အ့တပံဘၣ်, တပံဘၣ်. တၢ်ဂၤ အဝဲန့ၣ်လီၤ အဝဲဟးဆဲးခွဲးဒၣ်ယဲန့ၣ်လီၤ အဝဲမ့ၢ်ဆှၢနၤ တၢ်ကလုၢ်သ့ၣ်မနုၤသ့ၣ်မး အဝဲဆှၢတထံၣ်န့ၣ် 2 မံးနံး 3 မံးနံး တုၤလၢနကနၣ်တကဲ လၢနဒိကနၣ်ယၤတဘျီန့ၣ် အဝဲဆှၢတၢ်ကလုၢ် အဝဲန့ၣ် အမံးနံး 10, 20 ဂၤန့ၣ် အဝဲကစၢ်အၢ တၢ်ဖိတၢ် အဝဲ နကွၢ်ပယီၤနီၤ နမ့မ့ၢ်ပှၤကညီလၢအဂ့ၤမ့ၢ်ဧါ နမ့ၢ်ပှၤကညီလၢအသးဆးန့ၣ်မ့ၢ်နီၤ ခီပညီန့ၣ် ပှၤဟဲ live လီၤ ဝံၤဘျီဒီး အဒိနမ့ၢ်အဲၣ်ဒိး comment ဒီး န comment လီၤလၢအဂ့ၤမ့ၢ်နီၤ ခီပညီနမ့ၢ်တစဲးဘၣ်ဒီး တလိၣ်ကွၢ်ဘၣ်မ့ၢ်နီၤ ပတဲယဲမ့ၢ် အအံၤဘျီဒီး နဟဲ comment လီၤ မ့ၢ်မုၢ်မ့ၢ်တပံဘၣ်ဟီ မ့ၢ်လါစိအနၢ်ဆံးဆံးဖိနၢ်က့ၣ်ဟီ နမ့ၢ်ဆိကမိၣ်လီၤနသးလၢနဂ့ၤဒီးနဂ့ၤလီၤမ့ၢ် နာ်က့ပတတဲအီၤတဲသီနၤ လၢညါန့ၣ်မ့ၢ် ယသးကချ့ရၣ် ယမ့ၢ်ထံၣ်လီၤပှၤတဲဒၣ်ယဲ ယမိၣ်သးတဲဆၢတဘျီဃီ ဘျီညါမ့ၢ် ယလဲၤတဲပၠးနၤမ့ၢ် တမ့ၢ်လၢဒ်သိးလၢအဝဲန့ၣ် ယလဲၤဟးလၢ Huh? What happened? Okay. 5 minutes. 10 minutes. Go. အဝဲ အကဲဝဲဒၣ်မ့ၢ် ယလဲၤဟးမ့ၢ် ယလဲၤဟးလၢအဝဲဒၣ်မဟါကန့ၣ် ပလဲၤမၤဝဲဒၣ် Karen culture အဝဲဒၣ်န့ၣ် organization တၢ်အိၣ်ဖှိၣ်မ့ၢ်ဧါ ဘၣ်တချုးလၢတၢ်အိၣ်ဖှိၣ်စးထီၣ်ဘၣ်ခါန့ၣ်မ့ၢ် ယလဲၤဆ့ၣ်နီၤဘျီဒီး အဝဲဒၣ်အူစဲဖဲအူမၤဟါန့ၣ်မ့ၢ် အဝဲဆ့ၣ်နီၤလီၤတဲ အီ သရၣ်မုၣ်နၤ ယထံၣ်ပူၤနၤလၢတၢ်ကစီၣ်ပူၤမ့ၢ်နီၤ ဘျီဒီးအဝဲ တမ့ၢ်လၢအသိၣ်ယၤဘၣ် ပဆ့ၣ်နီၤပတဲသကိးဘျီဒီး ယကဲဝဲညီကဲန့ၣ် ကဲန့ၣ် ကဲန့ၣ် ယတဲယကဲန့ၣ်မ့ၢ် အဝဲတဲဒၣ်မ့ၢ် တဲဒၣ်သရၣ်မုၣ် တဲဒၣ် အဒိနမၤတၢ်ဂ့ၤန့ၣ်မ့ၢ် နမၤဟီ တဲဝဲဒၣ် တဘၣ်လိၣ်ကဟးကနၣ်ပှၤလၢကတဲနၤဘၣ် ပှၤလၢအမ့ၢ်တဲနၤသ့ၣ်တဖၣ်န့ၣ်မ့ၢ် တဲဒၣ် နမ့ၢ်သးပှံၢ်ထီၣ်မ့ၢ် နမ့ၢ်လီၤဂာ်ဒ်သိးဂုၢ်သီမ့ၢ်ဧါ ပှၤမ့ၢ်ဟဲတစဲးနမၤညါ ပှၤမ့ၢ်ဟဲတစဲးနမၤညါ နလီၤဘှံးမ့ၢ် အဃိန့ၣ်ဒၣ် ပှၤမ့ၢ်တဲနၤလၢအတဲဒၣ်ဝဲဟီလီၤန့ၣ် ပှၤလၢတၢ်ဃၢၤန့ၣ် အထံၣ်ဝဲလီၤမ့ၢ် နကဲပှၤညီကဲလဲၣ်မ့ၢ် ယက့ၤဆိကမိၣ် ယဟဲက့ၤလၢဟံၣ်လီၤ ယဆိကမိၣ် အဝဲဒၣ်အူစဲဂၤ အတဲဒၣ်န့ၣ်အဘၣ်မ့ၢ်နီၤ ခီပညီန့ၣ် ကွၢ်ခဲခဲနီၤ မ့မ့ၢ်လၢအပူၤကွံာ်နီၤ ယထံၣ်လီၤ comment ယသဒါလီၤလံ ယတဲလီၤလံမ့ၢ် ခဲခဲလီၤဒီး ယကွၢ် ကတဲဒၣ်ဝဲမ့ၢ်ကမ့ၢ် ယမၤယကဲန့ၣ်မ့ၢ် ခီပညီလီၤဒ်သိးလၢယသးပူၤန့ၣ်လီၤ လၢယသးဟဲပှၢ်ထီၣ်တစဲးဖိ တဒ်သိးလၢအပူၤကွံာ်ဘၣ် မ့မ့ၢ်ဒ်သိးလၢမဟါတဟါကဒီး နာ်က့ ယမ့ၢ်လဲၤဒၣ်က့ၤလၢအိၣ်မဟါဒီး ယကဘၣ်လဲၤစံးဘျုးဒၣ်က့ၤအူစဲဂၤန့ၣ် ခီဖျိလၢ အတၢ်စံးတၢ်ကတိၤအဃိန့ၣ် အဝဲဒၣ် လီၤဂာ်ဒ်သိးလၢအဝဲဒၣ်ယသးတၢ်သ့ၣ်ညါန့ၣ် ဟဲအါထီၣ်ကဒါက့ၤလီၤဒီး ယဆိကမိၣ်တၢ်ဝဲကွဲးလၢမိၢ်လံမ့ၢ်နီၤ တဘျီတခီၣ်န့ၣ် ပမၤတၢ်ဒီးအဒိဒီး ပှၤကထံၣ်ဝဲလၢအဂ့ၤအိၣ်တဂ့ၤဘၣ်အိၣ်မ့ၢ်နီၤ နာ်က့အီၤဒ်ဒီး ပမၤဘၣ်လံဒီး ပကမၤအီၤကွ့ၢ်ကွ့ၢ်ယဲန့ၣ်မ့ၢ်နီၤ နာ်က့အီၤဒ်ဒီး နာ်က့ဒ်သိးပှၤကညီနီၤ patience အိၣ်ဒီး limit ယဲမ့ၢ်နီၤ ယတဲလၢယသးဂ့ၤလံ နာ်က့တဘၣ်ဟဲမၤကွၢ်ယဲတဂ့ၤမ့ၢ် မ့ၢ်မၤကွၢ်အါလၢ အဃိန့ၣ်မ့ၢ် နာ်က့ခဲယဂုာ်ကျဲးစၢးလံမ့ၢ် ဒ်သိးလၢယမ့ၢ်ထံၣ်တၢ် comment သ့ၣ်မနုၤသ့ၣ်န့ၣ် ယတပာ်အီၤလၢယခိၣ်နူာ်ပူၤအါလၢၤဘၣ် နာ်က့ဒီးအမ့ၢ်အါအါအါတလၢဒီးအဝဲ ဂုၢ်သီစုထီၣ်အံၤလီၤမ့ၢ် အဃိန့ၣ် အဝဲ အဃိန့ၣ် အဝဲဒၣ်တဘျီညါယတဲတၢ်န့ၣ်လီၤမ့ၢ်နီၤ You not coming to Iowa ဖိသဒါ You are not coming to Iowa. Yeah. ဖိသဒါ ယကလဲၤ Iowa. You not coming to Iowa န့ၣ် ဒီးနဲနလဲၤဟါမးမး ယလဲၤ မုၢ်ဃုနံၤလဲၤလီၤ မုၢ်ဃုနံၤယကလဲၤ Iowa မုၢ်ဃုနံၤန့ၣ် အဝဲဒၣ်ပှၤလၢအမၢလီၤဝဲဒၣ်ကးဒိၣ်ခးဂီၤလံၤဒိၣ်န့ၣ်မ့ၢ်နီၤ ယကလဲၤလၢ Iowa အဃိန့ၣ် အဝဲဒၣ်န့ၣ် အဝဲသ့ၣ်မ့ၢ်အဲၣ်ဒိးဟဲန့ၣ် ဟဲလၢအဝဲဒၣ်န့ၣ် လၢလံၤလံၤအစဲၣ် မုၢ်ဃုနံၤန့ၣ် ယကလဲၤလၢ Iowa နီၤ ဘျီန့ၣ် ယကလဲၤကၠီ ယကလဲၤကၠီဖဲဖဲန့ၣ် ဘၣ်သုဟဲဟံးန့ၢ်ဖဲန့ၣ်လီၤ မ့တမ့ၢ်န့ၣ် မ့ၢ်ဘၣ်ဆှၢလၢ မ့ၢ်ဘၣ်ဆှၢလၢမ့ၢ်ဘီပူၤန့ၣ် အကဲဝဲဒၣ်ဒ်သိးလၢပဘၣ်ထူတလံၤဒၣ်ဝဲန့ၣ် ဘၣ်ဘိၣ်န့ၣ် အလၢာ်ယၤတၢ်ဆၢကတီၢ်ဒီတနံၤကျဲၤ အဃိန့ၣ် ဘျီဒီးနလဲၤဘိၣ်အီၤဒီးန့ၣ် Hey my girlfriend ဝဲဒၣ် ဒီးယကကဲဒၣ်ဝဲ girlfriend ထံ Henry girl အဝဲ Henry Elberg န့ၣ် အတဲဝဲဒၣ်အကိးဒၣ် Hey my girlfriend ဝဲဒၣ် န့ၣ်လီၤ ပကဲန girlfriend န့ၣ်လီၤ ဘၣ်နီတမံၤဘၣ် မ့မ့ၢ်ကဲအဆိယကကဲ ပတဲ ယဒိၣ်တၢ်ဂ့ၤ ယကဲမုာ်လီၤ ဘၣ်ဃးလၢမ့ၢ်ကးမ့ၢ်တထီၣ်ဘၣ် ယကဲတဘူၣ်ဘၣ်မး ခဲယဒိၣ်တၢ်ဂ့ၤ ယကဲဘူၣ်မး ဘၣ်ဖုန့ၣ် အမဲရကၤကိးမုၢ်ဟါလီၤ ဖိကိးမုၢ်နံၤန့ၣ် အဝဲဒၣ်ခဲအါထီၣ်ဝဲဘျုးဂၤညါဖဲဖဲ မုၢ်မုၢ်အ့ ဒ်လဲၣ် ကွဲးလီၤတၢ်ဖီခိၣ် လၢတၢ်ဖီခိၣ်ခါန့ၣ် မုၢ်မုၢ်အ့ မုၢ်မုၢ်တပံဘၣ်န့ၣ် တပံဘၣ် တၢ်လၢပှၤပျုၢ်န့ၣ် နတဲအါဒီးနလီၤဘှံးဒီးအဃိသတးန့ၣ် တလိၣ်တဲအါဒီးဘၣ် တလိၣ်တဲဘၣ်ဝဲဒၣ် နဖးန့ၢ် Maybe okay ပှၤမံၤ ပသးဝံၣ်ပှၤမံၤဧါ သးဝံၣ်ဘၣ်ဘၣ် မ့ၢ်တၢ်သးဝံၣ်တပာ်ဒံးအဝဲတန့ၢ်ဘၣ် သးဝံၣ်ပာ် သးဝံၣ်တဘၣ်ဘၣ် နတဲဘၣ်ဃးလၢအူစဲန့ၣ် သိၣ်လီၤတီလီၤနၤယၤ နာ်က့တနွံညါ ယဆိကမိၣ်မး ယဆိကမိၣ် တၢ်အံၤဒ် ယမၤဝဲဒၣ် Facebook page လၢခီၣ်ထံးန့ၣ် ယတၢ်ပညိၣ်န့ၣ် လၢယအဲၣ်ဒိး share knowledge လီၤ နထံၣ်ဧါ. တမ့ၢ်လၢယအဲၣ်ဒိးမံၤဒိၣ် တမ့ၢ်လၢယအဲၣ်ဒိးမၤစ့နီတမံၤဘၣ်. ဘျီန့ၣ် ယယံာ်ယံာ်အီၤန့ၣ် မၤလၢပှၤကညီထံရူၢ်ကီၢ်သဲးတၢ်အ့ၣ်လိာ်ဝးလိာ်, ပှၤဆိၣ်ညါနၤ ပှၤထုးညါနၤအီၤဒီး ပှၤတဲညါနဂ့ၢ်နကျိၤသ့ၣ်လၢအတမ့ၢ်တသီသ့ၣ်နီၤ, ယက့ၤဆိကမိၣ်လီၤက့ၤသးမ့ၢ်နီၤ, ယဆိကမိၣ်အီၤ ယအိၣ်ယတၢ်အိၣ်မူန့ၣ် ယကဲပှၤကညီတဂၤလၢအဂ့ၤ ယကျဲးစၢးမၤဘျုးတၢ်နီၤ, ယတစီဆှံဘၣ်နီၤ, နာ်က့သ့ၣ် ပကတဲဒ်လဲၣ်နီၤ, ဖဲအကြၢးဘၣ်ဒီးပှၤတဂၤအသိးဒီး ပှၤလၢပှၤတူၢ်လိာ်လၢပှၤသဝီပူၤတဂၤသ့မ့ၢ်နီၤ, စံးတၢ်န့ၣ် ပအိၣ်လၢပှၤသဝီဒီး ပမၤစၢၤပှၤတၢ်အိၣ်လၢခိၣ်လၢခံ တစဲးတမှဲၤသ့ၣ်မ့ၢ်ဂ့ၤနီၤ, ပဒိသူၣ်လီၤသးသ့ၣ်အိၣ်မ့ၢ်နီၤ, ဒီးပအဲၣ်ဒိးဒိသူၣ်လီၤသးလၢပှၤအါဂၤဆိကမိၣ် အိ ပဟဲအိၣ်လၢအမဲရကၤဝဲအံၤဒီး ဘၣ်သ့ၣ်သ့ၣ် ပမ့ၢ်တဲတၢ်ကစီၣ်လၢအကဲထီၣ်လၢအမဲရကၤဒီး ပှၤကညီဖိဒီး ဟဲအိၣ်ဖဲအံၤဒီး ကဘၣ်သ့ၣ်ညါနၢ်ပၢၢ်ထံကီၢ်တဘ့ၣ်အတၢ်ဂ့ၢ်တၢ်ကျိၤဒီး ကကဲဘျုးမ့ၢ် ယဆိကမိၣ်ကန့ၣ်, လီၤတုၤမ့ၢ်လၢတၢ်ဆိတၢ်ထုတၢ်ခါန့ၣ် က့ၤကၠီၤထံလီၤယသးမ့ၢ် ယဆိကမိၣ် အ့ တၢ်တခါအံၤန့ၣ် ယတမၤကမၣ်တၢ်နီတမံၤဘၣ်န့ၣ်နီၤ, လီၤဂာ်လၢယလုၢ်ယပှ့ၤတအိၣ်လၢနီတစဲးဘၣ် ပှၤတဲယၤန့ၣ်မ့ၢ် ယဆိကမိၣ် အ့ တဘျီညါဒ်ယတဲသကိးမ့ၢ် ယတဲ ဒီး Facebook ဒီး တမ့ၢ်န့ၢ်အီၤစ့ YouTube ဒီး တမ့ၢ်အီၤန့ၢ်စ့န့ၢ်ဂီၤလၢမၢမၢသ့ၣ်စ့ဘၣ်နီၤ, လီၤဘှံးလီၤတီၤဒီးပှၤ တဟါတဟါန့ၣ် ဖးတၢ်ကစီၣ် 1 နၣ်ရံၣ် 2 နၣ်ရံၣ် မၤ live streaming 1 နၣ်ရံၣ် 2 နၣ်ရံၣ် က့ၤမံဘၣ်လၢဖးဖီမုၢ်နီၤ, မ့ၢ်ဝံၤဒီးပှၤဆိၣ်ပှၤထုပှၤဒ် ယဆိကမိၣ် ယတဲသကိး ယကပဲာ်ကွံာ် Facebook YouTube သ့ၣ်ခဲလၢာ်ခဲဆ့လီၤဘၣ်န့ၣ် အဝဲန့ၣ် ယသကိးတဲယၤမ့ၢ်နီၤ တဲဒၣ် ဒီးပှၤလၢအဝဲန့ၣ် အဒိကနၣ်နတၢ်ကစီၣ်လၢအကဲဘျုးအိၣ်မ့ၢ်နီၤ, အိၣ်မ့ၢ် မ့ၢ်စှၤနာ်က့သ့ၣ်အိၣ်အဃိသတးန့ၣ်မ့ၢ်နီၤ, အဝဲသ့ၣ်ကဒိကနၣ်နတၢ်ကစီၣ်အဃိသတးန့ၣ် နမ့ၢ်သးဆူၣ်မၤဒ်ဒီးမၤနီၤ, နာ်က့ဆိကမိၣ်တဘျီတခီၣ်ဒ် ကစၢ်နီၤ, တၢ်တခါဒ်ပှၤတဲတရီတပါတဲဟးဂီၤညါပှၤလၢပတမၤကမၣ်တၢ်နီတမံၤခဲအံၤ ဆိကမိၣ်လီၤက့ၤသးန့ၣ်မ့ၢ် အဝဲန့ၣ် ပှၤတဲဒၣ်နီၤ ပယီၤတၢ်ကတိၤ ပယီၤတၢ်ကတိၤတဲဒၣ်ကလဲၣ် နအိၣ်ဘူးဒီးပှၤတခွဲးညါ နကဲပှၤတခွဲးညါ, နအိၣ်ဘူးဒီးအဝဲန့ၣ် ပှၤခးအီၣ်တၢ် နကဲပှၤခးအီၣ်တၢ်မ့ၢ်ဧါနီၤ. အဃိန့ၣ် နမ့ၢ်ဘၣ်ထွဲဒီးပှၤလၢ အ့ၣ်လိာ်ဝၣ်လိာ်သး ဒုၣ်ဒွဲၣ်စံးအီၤဒီး ယံာ်ယံာ်န့ၣ် နသကဲးပဝးန့ၣ် လီၤဂာ်ထံ အဃိန့ၣ် လၢညါန့ၣ် ယတၢ်ကိးဃါတၢ်လၢနီတဘျီ အဝဲတဟါန့ၣ် ပှၤတဂၤန့ၣ် တဲလီၤယၤလၢဟဲစးဒါပျဲဟံၣ်ဂီၢ်တဲ ပှၤပှံၢ်ထီၣ်ပသ့ၣ်ဘၣ်န့ၣ် ယသးဒိၣ်ထီၣ်တၢ်န့ၣ်ဧါ ဘျီန့ၣ် ယကိးဃါမ့ၢ်နီၤ ယကိးဃါတၢ်နာ်က့ ပှၤတဲလၢနမဲာ်တဆါ ယကဲပှၤကညီတဂၤလီၤမ့ၢ်နီၤ ယသးဒိၣ်တၢ်သ့လီၤ နာ်က့သ့ၣ် ယအဲၣ်ဒိးစံးတၢ်န့ၣ်မ့ၢ်နီၤ တုၤမ့ၢ်လၢပှၤလၢအဝဲန့ၣ် တအိၣ်ဒီးတၢ်ပာ်လုၢ်ပာ်ကဲဘၣ်ဒီး တၢ်သ့ၣ်ညါနၢ်ပၢၢ်တအိၣ်ဘၣ်နီၤ အဝဲသ့ၣ်ထုးလီၤနၤလၢအကျါန့ၣ် ယံာ်ယံာ်န့ၣ် နသကဲးပဝးနာ်က့လီၤဂာ်အဝဲသ့ၣ်သ့အဃိသတးန့ၣ် ဆှီသးယဆိကမိၣ်နီၤ ယကပဲာ်ဝဲဒၣ် Facebook တမ့ၢ်လၢယပျံၤဝဲဒၣ်ပှၤသ့ၣ်တဖၣ်ဘၣ် တမ့ၢ်နီၤ မ့ၢ်ဒၣ်ဒ်သိးလၢ ယအဲၣ်ဒိးကဲပှၤတဂၤလၢအအိၣ်ဒီးအသူသ့ၣ်မ့ၢ်နီၤ ယတအဲၣ်ဒိးကဲထီၣ်ပှၤအၢဒ်သိးပှၤဂၤဘၣ် ယတအဲၣ်ဒိးကဲထီၣ်ပှၤတဂၤလၢ ဘၣ်ကိးဃါ Facebook ဘၣ်ဟးတဲအါဝဲကန့ၣ်ဘၣ်မ့ၢ်နီၤ အဃိန့ၣ် တၢ်ပှၤဟဲ တိုက်ခိုက် နၤအဂၤအါမ့ၢ်နီၤ ပှၤဟဲ attack နၤအဂၤအါဒီး တဘျီတခီၣ်ဒီး အဝဲန့ၣ်လီၤဂာ်လၢ ပသးတၢ်ဖံးတၢ်ညၣ်နီၤ ပတမ့ၢ်အီၤပှၤစီဆှံဘၣ်ဒီး အဝဲန့ၣ် ပ ယၤန့ၣ်တမ့ၢ် ယၤန့ၣ် အကဲဝဲဒၣ်ဒ်သိးလၢ ယၤန့ၣ် လီၤဂာ်ဒ်သိးဒီး တၢ်ဒ့မး ပှၤဟဲခွဲးဒၣ်ယၤန့ၣ် လၢခွဲးဒၣ်ထံဂၤန့ၣ် အဝဲကိၢ်လိာ်ထီၣ်ဘျီန့ၣ် ဟးပြၤတဘျီဃီလီၤဘျီန့ၣ် ယကဲပှၤညီန့ၣ် ယတဲနၤဒ်သိးဖဲယနၢ်ဟူကဒါက့ၤဝဲဒၣ် အိစဲအတၢ်တဲလီၤသ့ၣ်မနုၤသ့ၣ် တဲတဘျုးခါညါ တဘျုးခါညါ ယမ့ၢ်တဲတဟါညါတလၢာ်ဘၣ် အဝဲ တၢ်လၢအိစဲသ့ၣ်မနုၤသ့ၣ်န့ၣ် အဝဲသ့ၣ်န့ၣ် အဝဲသ့ၣ်စံးတယၤမ့ၢ် အဝဲသ့ၣ်အိၣ်ဒီး ဘၣ်မၤဒ်လဲၣ်လဲၣ် အဝဲသ့ၣ်သ့ၣ်ညါ အဝဲတဲယၤတခါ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 ဘျီန့ၣ် ယဟဲက့ၤဆိကမိၣ်ထံကဒါက့ၤ အဝဲတဲန့ၣ် ဘၣ်ခဲလၢာ်ခဲဆ့လီၤ. နာ်က့တၢ်ကတိၤတထံၣ်လၢၤဝဲ ယတိၢ်နီၣ်န့ၣ် နမ့ၢ်ကဲဂုၢ်သီတဘိလၢ ပှၤမ့ၢ်ဟဲခွဲးနၤ စဲးနမၤယဲ စဲးစဲးနလီၤဘှံးမး ယက့ၤဆိကမိၣ်ဒီးမ့ၢ်နီၤ အဃိန့ၣ် အဝဲဒၣ်ဃီန့ၣ် တဘျီညါန့ၣ် ကွၢ်ဖဲကတဲ ကွၢ်ဖဲကမၤဒီး တၢ်မၤအိၣ်ဒီးပမၤ တၢ်အီၣ်အိၣ်ဒီးပအီၣ် အမ့ၢ် နပကဲပှၤကညီဒီးတဘျီတခီၣ်ဒီး ပတဲဒၣ်ဒီးကမူၤကမၣ်ဝဲဒီးကအိၣ်ဝဲယဲမ့ၢ်နီၤ ခီပညီတၢ်ပတလၢတပှဲၤဘၣ်ဝဲဒီး ပမ့ၢ်ကမၣ်ဒီးပဃ့ကညးလိာ်သး ပလီၢ်ဒီးအဒိဒီး ပဃ့ပျၢ်လီၤသးတၢ်ကမၣ်အံၤန့ၣ် ဝံၤလီၤတလိၣ်ဒီးပဘၣ်ပာ်တၢ်လၢပသးကိးပူၤဘၣ်န့ၣ် အဒိန့ၣ်ဒီးလၢ ပမၤသကိးတၢ်သ့လၢကျဲဘိဘိလီၤ. ဘၣ်မနုၤအဃိလဲၣ် ပဝဲကိးဂၤဒဲး ပတၢ်ပညိၣ်န့ၣ် အိၣ်ဒၣ်လၢ okay ပအဲၣ်ပပှၤကလုာ် ပအဲၣ်ဒိးမၤစၢၤပပှၤကလုာ်လီၤ. ပသးအိၣ်လၢပကဟးမၤဟးဂီၤပပှၤကလုာ် ပကဘၣ်ဟးအ့ၣ်လိာ်သးကဒဲကဒဲ ပကဘၣ်ဟးကိးဃါလိာ်သးကဒဲကဒဲန့ၣ် တအိၣ်ဘၣ်မ့ၢ်နီၤ. ယဆိကမိၣ်န့ၣ် နၤယၤသ့ၣ်မနုၤသ့ၣ်န့ၣ် ပလီၢ်ကီလၢပအိၣ်ဒီးပထံပကီၢ်လီၤ. ဘၣ်မနုၤအဃိလဲၣ်န့ၣ် ပဂုာ်ကျဲးစၢးဒၣ်ကဲကဲပပှၤကလုာ်လၢအဘၣ်ဃ့ၢ်မှံဟးဖျိးလၢထံလီၢ်ကီၢ်ပူၤသ့ၣ်မနုၤသ့ၣ်န့ၣ် လိၣ်ဘၣ်ပတၢ်မၤစၢၤဒီဒူၣ်နီၤ. ခီဖျိလၢနၤတဲအါယၤတဲအါ နၤတဲယၤတဲဘျီန့ၣ် နၤဟံးမဲာ် ယၤဟံးမဲာ် နမၤသ့ယမၤသ့အဃိန့ၣ် ခဲခဲန့ၣ် တၢ်ဘၣ်ဒိဘၣ်ထံးလၢမတၤအိၣ်လဲၣ် အိၣ်ဒၣ်လၢပှၤဘၣ်ကီဘၣ်ခဲလၢဟဲထီၣ်စံၣ်သ့ၣ်တဖၣ်န့ၣ် ခဲခဲန့ၣ် လိၣ်ဘၣ်တၢ်မၤစၢၤဒီဒူၣ် ဟဲကိးထီၣ်ပှၤဒီဒူၣ်နာ်က့သ့ၣ်န့ၣ် ပမၤစၢၤခဲလၢာ်သ့ၣ်န့ၣ် မၤစၢၤဖဲမၤစၢၤသ့အီၤ မဟါကန့ၣ် အကဲဝဲဒၣ်ဒ်သိးလၢ မဲာ်ကနဲသ့ၣ်မး ဟဲကံၣ်ညါဒီဒူၣ် လိၣ်ဘၣ်တၢ်အီၣ်တၢ်အီဒီဒူၣ် နာ်က့န့ၣ် ယဲအံၤဒုး ယတဲတီလီၤ ယမၤစၢၤသုခဲလၢာ်တသ့ဘၣ် နာ်က့ဖဲတၢ်သ့အိၣ်ဒီးယၤဒီး ပမၤစၢၤတစဲးဖိန့ၣ် ပှၤလၢအမ့ၢ်လဲၤမၤစၢၤသ့ဒိၣ် လဲၤမၤစၢၤ ပှၤလၢမၤစၢၤတသ့ဘၣ်ဒိၣ်ဒီးနမၤစၢၤဘၣ် ဒီးတဘျီတခီၣ်န့ၣ် အဝဲဒၣ်ပအိၣ်လၢထံချၢကီၢ်ချၢန့ၣ် ပကမၤစၢၤတၢ်အဂီၢ်ဖျိဖျိဖျါ ပမၤတသ့ဘၣ်မး ဘၣ်မနုၤအဃိလဲၣ်န့ၣ် ပမ့ၢ်က့ၤ ဒီးလၢဒီပုၢ်ဝဲၢ်လၢအအိၣ်လၢကီၢ်ချၢသ့ၣ်တဖၣ်န့ၣ် ပဘၣ်ပလီၢ်ပသးဖးဃးဃ့ညါ ဖဲမဟါကန့ၣ် ယက့ၤန့ၣ် အဝဲဒၣ်ယတဲသကိးဝဲဒၣ်ဒီး အဝဲဒၣ်ယိၤပဒိၣ်ပှၢ်တဘျုးဂၤညါမး ခဲခဲန့ၣ် ပှၤကညီလၢအက့ၤဒီးလၢ အမၤဝဲဒၣ်ဒ်သိးလၢ အက့ၤအီၤန့ၣ် အဃ့ဝဲလၢ tourist visa ဒီးက့ၤဟီဒ်န့ၣ် က့ၤဝဲနုာ်လီၤလၢကီၢ်ပယီၤပူၤ က့ၤဒိလီၤတၢ်ဝါမတၤဒုးအမၤလီၤဒီဒူၣ်မ့ၢ်ဧါ ဝံၤဘျီန့ၣ် အဝဲဒၣ်ယသကိး အဝဲဒၣ်န့ၣ် ထီၣ်လါယဲၢ်ဂၤန့ၣ်မးနီၤ အဝဲတဲလၢ တၢ်ယထံၣ်ဝဲဒၣ် နက့ၤလီၤဟးလၢကီၢ်ပယီၤပူၤလီၤ နဖိးလီၤမး ဘျီဒ်န့ၣ် ယတဲန့ၢ်အီၤလၢ ယၤဒ်ယခိၣ်နူာ်ချ့ယမး ယတဲအီၤမ့ၢ်ဘၣ် ယတဲလၢန့ၣ် ယဘၣ်လၢယ visa လၢာ်အဃိန့ၣ် ယဘၣ်လဲၤလီၤလၢကီၢ်ပယီၤမး ယတဲအီၤ အဃိန့ၣ် ယဘၣ်ဟဲက့ၤတီၢ် visa အဃိန့ၣ် ယလဲၤလီၤဟး ယဘၣ်တဲလံအီၤယဲန့ၣ် ယမ့ၢ်တတဲအီၤယဲန့ၣ်ဘၣ်န့ၣ် အဝဲဒၣ်ခီမ့ၢ် ယဂီၤဖျါမ့ၢ်ဧါ ကအိၣ်လၢတၢ်မၤနီၣ်မၤဃါပူၤ အဃိန့ၣ် ပှၤလၢအက့ၤလီၤလၢယိၤကီၢ်သ့ၣ်တဖၣ်န့ၣ် ကဘၣ်ပလီၢ်သး ယလၢအဒိန့ၣ် နမ့ၢ်က့ၤလီၤဒ်န့ၣ် ဘၣ်မနုၤအဃိလဲၣ် နက့ၤလၢ tourist visa နက့ၤလီၤတုၤန့ၣ် ပှၤဟံးဂၤဒီးန passport နီၣ်ဂံၢ်သ့ၣ်မနုၤသ့ၣ်ခဲလၢာ်ခဲဆ့ ဝံၤဘျီဒ်န့ၣ် အဝဲဒၣ်န Facebook သ့ၣ်မနုၤသ့ၣ်န့ၣ် နဟးဖဲလဲၣ် location အိၣ်လၢ phone ပူၤခဲလၢာ်ခဲဆ့လီၤအဃိန့ၣ် ဘၣ်ပလီၢ်သး လၢခံဘျီန့ၣ် အကဲဝဲဒၣ်ဒ်သိးလၢ ပှၤ blacklist နၤသ့မး အဃိန့ၣ် ဘၣ်ပလီၢ်သးတပှၢ်တၢၢ်လီၤအဃိန့ၣ် ပမ့ၢ်က့ၤမၤစၢၤဒၣ်နာ်က့သ့ၣ်နီၤ ပကဟးဖိးလီၤဖဲပသးမ့ၢ်ပဖိးလီၤတသ့ဘၣ် အိၣ်ဒၣ်လၢအဂ့ၤကတၢၢ်န့ၣ် ပဘၣ်ဃုပှၤကညီလၢပနာ်အီၤသ့ ဒီးပမၤလဲၤဆှၢန့ၢ်ပှၤ ဘျီဒီးအိၣ်ဒီးတၢ်မၤနီၣ်မၤဃါခဲလၢာ်ခဲဆ့ ကဘၣ်မ့ၢ်ခံခွါယၢ်ဘးလၢ ပကဘၣ်မၤသကိးယဲန့ၣ်မးနီၤ ခီပညီန့ၣ် အဝဲဒၣ် တၢ်မၤစၢၤဒုးလိၣ်ဒုးလိၣ်ဒီဒူၣ်လီၤအဃိန့ၣ်န့ၣ် အဝဲဒၣ် သုမ့ၢ်သးအိၣ်ဒီးမၤစၢၤ တမ့ၢ်ဘၣ်ဆှၢလၢယအိၣ်ဘၣ် တမ့ၢ်ဘၣ်ဆှၢလၢမုၢ်မ့ၢ်အိၣ်ဘၣ်မးနီၤ ဘၣ်မနုၤအဃိလဲၣ် အဝဲဒၣ်မုၢ်မ့ၢ်အ့ၣ်ဒီး အီၣ်တၢ်မၤဘူၣ် လၢမ့ၢ်ဖီဒီးအီၣ်တၢ်မၤဘူၣ်အဃိန့ၣ် ပခံဂၤပအီၣ်တၢ်မၤဘူၣ်ဝဲဒီး ပကဲဒိၣ်ထီၣ်လၢာ်လံအဃိန့ၣ် ပကဲဒိၣ်ထီၣ်လၢာ်လံအဃိန့ၣ် အကဲဝဲဒၣ်ဒ်သိးလၢအဝဲဒၣ်ငါန့ၣ်မးနီၤ ခီပညီသုမ့ၢ်အဲၣ်ဒိးမၤစၢၤဒီး ဃုပှၤကညီလၢသုနာ်အီၤသ့ဒီးက့ၤမၤစၢၤ ပမၤယဲန့ၣ်နီၤ Conversation ကၠီကညီ လံာ်တၢ်သးဒိၣ်န့ၣ် တမ့ၢ်တၢ်နီတမံၤဘၣ်, နဆီၣ်လီၤသးမ့ၢ်ကဲန့ၣ် ပသးခုလီၤမ့ၢ်, နက့သံကွၢ်ဝဲ ဆီၣ်လီၤသးတပှၢ်လီၤန့ၣ်သံကွၢ်, ပှၤဟဲတဲဆၣ်နီၤ ယတက့ၤဖျါအံၤဝဲကိးဂၤဒဲးဘၣ်, ပှၤတဲမုၢ်မုၢ်အ့ၣ်နီၤ အမ့ၢ်တဲဘၣ်ယၤဒ်သိးဒီး အမ့ၢ်တဲဘၣ်ယၤ အပတီၢ်ထဲသိးမုၢ်မုၢ်အ့ၣ်ဒီး ဆိကမိၣ်ဒီးလီၤဖျါတကွၢ်မုာ်ဝဲလဲၣ်. ပှၤတဲယၤန့ၣ် တရီတပါဆံးအါလဲၣ်န့ၣ် ပတနၢ်ဟူဘၣ် ပှၤထံၣ်လီၤလၢယပှံၢ်ထီၣ်တၢ်နာ်က့, ပှၤတဲယၤတရီတပါန့ၣ် ပှၤဒုးသ့ၣ်ညါဘၣ် မုၢ်ဃၢ်တဘျီတခီၣ်န့ၣ် ဒ်သိးတမ့ၢ်လၢပှၤဆၢန့ၢ်လၢယအိၣ်ဘၣ် ပှၤရှဲတၢ်ကလုၢ်ဒီး ပှၤလၢအဝဲန့ၣ် အဝဲသ့ၣ်နၢ်ဟူသ့ၣ်မတၤသ့ၣ်မး န့ၣ် ယၤယကစၢ်တနၢ်ဟူဘၣ်အိၣ်တနီၤနီၤန့ၣ် ယတဲမး ဆၢန့ၢ်လၢယၤတဂ့ၤ ယကနၣ်တကဲလၢၤဘၣ်နီၤ ပှၤလၢနတသ့ၣ်ညါအီၤဘၣ်သ့ၣ်နီၤ တဲတရီတပါတပှၢ်လီၤ ယဆီၣ်လီၤသးတပှၢ်လီၤ မ့ၢ်ဘၣ်တဲန့ၣ်မး ဆီၣ်လီၤသးစ့ၢ်န့ၣ် တတဲဆၢဘၣ် ယတမၤဃုာ်ဘၣ် ယတမၤဃုာ်ဘၣ် ယတဲဆၢဒၣ်န့ၣ် မ့ၢ်ဘၣ်တဲန့ၣ်မးန့ၣ် တလီၤလိၣ်မးလၢပှၤတဲယၤ တမျးကယၤဘၣ် ယတဲဆၢပှၤန့ၣ် တလီၤလိၣ်ဘၣ်နီၤ. တၢ်ဆိကမိၣ်မးနီၤ အခီပညီန့ၣ် အဒိဒီး တဘျီတခီၣ်ဒီး အဒိဒီး အဝဲတဲဒၣ်အန့ၢ်တၢ်ကစီၣ်ဒီး အဝဲအီၤဒ်န့ၣ် အဝဲမၤလၢတၢ်ကစီၣ်လဲၤဒီး အဝဲတဲဝဲ တမ့ၢ်လၢယအိၣ်ဃူအီၤဘၣ်မးနီၤ ခီပညီ အဝဲမ့ၢ်ဝဲဒၣ်သးစၢ်တဂၤစ့ၢ်ကီး တဘျီတခီၣ်ဒီး အဒိအတဲဒၣ်ကမၣ်ကအိၣ်ဝဲ တဲဒၣ်ကမၣ်မ့ၢ်အိၣ်ဒီး အဒိဒီးဟဲတဲအီၤမး ကဲ မ့ၢ်နတဲန့ၣ် အကမၣ်ဒီး ပတဲလိာ်သးယဲန့ၣ် ပစံးလိာ်သးဝံၤလီၤနီၤ တမ့ၢ်လၢဒ်သိးလၢဘၣ်ထီဒါလိာ်သးထီဘိ နထီဒါလိာ်သးထီဘိန့ၣ် အဘျုးအိၣ်မနုၤလဲၣ် အဘျုးအိၣ်လၢမတၤဒုးဝဲလဲၣ် အဃိန့ၣ် ယဲနာ်က့ ဒ်သိးလၢပှၤသူၣ်ဘီၣ်သးစၢ်သ့ၣ်မနုၤသ့ၣ်န့ၣ် ယတဲဝဲသ့ၣ်လီၤ အဝဲဒ့မုၢ်နတဲန့ၣ် ကမၣ်တစဲးနီၤ ဆူၣ်တစဲးနီၤ ဒ့ဖိတၢ်ခါန့ၣ် အဝဲနတဲန့ၣ် ဆူၣ်တစဲးနီၤ ကမၣ်တစဲးနီၤ န့ၣ် ယၤန့ၣ် ယမ့မ့ၢ်ပှၤကညီတဂၤလၢဒ်သိးလၢ တမ့ၢ်လၢညါပှၢ်ပသံးဘၣ်နာ်က့သ့ၣ်န့ၣ် ယလူၤဃုထိၣ်ဃုထိၣ်ဖိးဒၣ်ယမၤမး ခီပညီန့ၣ် ယတအဲၣ်ဒိးထီဒါပှၤကညီနီတဂၤဘၣ် ယတအဲၣ်ဒိးဒီးတဲဆူးတဲဆါပှၤကညီနီတဂၤနာ်က့သ့ၣ်န့ၣ် ဒ်သိးယတဲန့ၣ် တလိၣ်ဟဲတဲဆါယၤဘၣ် ယတတဲဆါပှၤကညီဘၣ် တလိၣ်အ့ၣ်ယၤဘၣ် ယတအ့ၣ်ပှၤကညီဘၣ် နာ်က့လၢပူၤကွံာ်ပှၤမ့ၢ်အ့ၣ်ယၤ ယအ့ၣ်ပှၤကညီ အဃိနာ်ခဲခဲ ယတအ့ၣ်ပှၤကညီလၢၤဘၣ် မ့ၢ်ယသးဂ့ၤလီၤလံဘၣ် ခီပညီန့ၣ် အဝဲဒၣ်န့ၣ် ယတမၤလၢပှၤယတၢ်ဆၢကတီၢ်လၢၤဘၣ်နီၤ ဘၣ်မနုၤအဃိလဲၣ် ပှၤအ့ၣ်နၤနီၤ နနီၢ်နီၢ်ညါကါန့ၣ် မုၢ်နၤတၢ်ခံးန့ၣ် နဘၣ်လဲၤလူၤပှၤကညီတလိၣ်မၤဟးန့ၣ် ဆိကမိၣ်ဒ် တၢ်မ့ၢ်အပံတၢ်တပံအါဘၣ်အဃိန့ၣ် ပှၤဆိၣ်ယၤတူတံၢ်နၢ်အံၤမံလီၤ မ့ၢ်အဝဲဒ်တန့ၢ်ဘၣ် လဲၤတုၤလၢပှၤဟံၣ်မဲာ်ညါ အဃိန့ၣ် အကဲဝဲဒၣ်ဒ်သိးလၢ တမ့ၢ်တၢ်လၢအဂ့ၤဘၣ်မး အဃိန့ၣ် အဝဲဒၣ် အဃိန့ၣ်တဘျီညါ ယပလီၢ်က့ၤယသးလၢ ယတမၤယဲန့ၣ်လၢၤဘၣ်မး. Some people lose positive mindset. Time to peace, time to positive, time to take care of ourselves မ့ၢ် ဘၣ် take care ဆိယၤမး ဘၣ် take care ယၤဆိမး ဘၣ်ဆဲးဃံထီၣ်ယၤ တဲဘၣ်ဟဲလၢမုၢ်အိၣ်တနံၤတဘျီ တနံၤတဘျီ ဘၣ်ဟဲထီၣ်တၢ်မၤလိ အတဲဘၣ် take care သး တဲလၢဘၣ်ဆဲးဃံသး take care လီၤ ဘၣ်ဆဲးဃံခဲလၢာ်. So stay and be ကညီဖိ and don't convert but neglect ကညီဖိ who don't know what Bible say clearly, keep converted by mining and logging a lot. What kind of baptize? တၢ်ဖးထီတလၢလီၤ ဖးတလၢာ်လၢာ်န့ၣ် ယထံၣ်တဲပြဲၢ်ဆၢထၢၣ် ယစ့ဝဲလဲၣ်ခါ ယစ့ဝဲလဲၣ်ခါ ယထံၣ်တဲပြဲၢ်ဆၢထၢၣ်လၢသုလီၢ် ခဲမုၢ်နၤနမံတဂၤလီၤ, ယမံဒၣ်ယဖိခွါတူတူ, ယမိၢ်မံဝဲန့ၣ်လီၤ. နမ့ၢ်နၢ်ဟူယကိးပသူတဟဲဒၣ်ယၤ, နဟံးတဲပြဲဝဲ, ဖိဒိၣ်မုၣ်တၢ်ဟံၣ်ဖိတဘီအံၤ ယဟံးတဲပြဲတအိၣ်ဘၣ်, လီၤတံၢ်နီၤ, လီၤဆဲး, ဖိဒိၣ်မုၣ်, အဝဲဖးလၢခဲအံၤ Even you try hard to explain and how to see good in negative people, but those people always will see the same. အဃိန့ၣ် ပဘၣ်ကလဲၣ်နီၤ, မ့ၢ်အဝဲန့ၣ် ပှၤတနီၤနီၤန့ၣ် န change နာ်က့ အဝဲသ့ၣ်တ change ဘၣ်မး, ဒ်သိး ပကျဲးစၢးနၢ်ပၢၢ်တၢ်နာ်က့ အဝဲသ့ၣ်တနၢ်ပၢၢ်ဘၣ်အဃိန့ၣ် it's best to just move on နီၤ. ဖိဒိၣ်မုၣ်တၢ်ဟ့ၣ်ကူၣ်တဘီအံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပှၤကိးဂၤဒဲးအဂီၢ်လီၤ. မ်ယွၤဆိၣ်ဂ့ၤဘၣ်သုကိးဂၤဒဲးလၢ တၢ်ဘျုး ကိးပှၤလၢဖိဒိၣ်မုၣ်ဒီး မ့ၢ်ယကွၢ်လၢယၤနညါဖျါဘီဘီဘီလီၤ. အပၢ်လၢတၢ်ဂီၤလၢအပူၤကွံာ်မး, ယၤနာ်က့ မ့ၢ်သးပှၢ်ထီၣ်အံၤ ကက့ၤပာ်ထီၣ်ယဂီၤလၢအဝဲန့ၣ် ယအိၣ်နံၣ် 20 ခါနီၤနီၤ. KNLA မုၢ်တြီၢ်. Please stop say bad word in Karen. They should always honor Karen. နဒီးယဖးရဘူးကမံဘၣ်သးဒ်မ့ၢ် ယထံၣ်တဲပြဲဆၢထၢၣ်သ့လီၤခံတဂၤလီၤပျံၤညါ နၤန့ၣ်တဲကြီဒံးနၤ ယကလဲၤထဲးလီၤဝံၤနမဲာ်ကးတဘ့ၣ်န့ၣ် နၢ်ဟူဧါ ပတဲပျံၤဝဲ Beautiful too, idol. Thank you. ကဲနဖးဝဲမံၤလၢဘီ, ဖးမ့ၢ်လီၤတံၢ်နီၤ. ယတၢ်ခိၣ်လီၤလဲၣ်ညါ, Deirdre Kazia တဘံၣ်တၢ်, တဘံၣ်တၢ်, ကိးလီၤတဘံၣ်တၢ်န့ၣ်ဝံၤလီၤ ပကနၣ်နမံၤမုၢ်လံဒီး နမၤပသ့ၣ်နမံၤတဖျၢၣ်ဒံးဒီး ကစၢ်နီၤ ပကလီၤဝဲစံာ်ဖျိးလၢဒီးနီၤ. Okay. ဘၣ်မံၤလံလီၤ, ဘၣ်မံၤ, ခဲမုၢ်ဆ့ၣ်ဘၣ်လဲၤဘၣ်က့ၤ, ခဲမုၢ်ဆ့ၣ် 11 နၣ်ရံၣ်ဘၣ်လဲၤဒၣ်က့ၤဒီး ဘၣ်အိၣ်ဖှိၣ်ဒီးဂီၤဂီၤ, နမံၤဂ့ၤထဲဝဲနၣ်ရံၣ်လီၤ, 9 နၣ်ရံၣ်, ယကွၢ်က့ၤထဲနၤလၢ 8 နၣ်ရံၣ်, ယကဟဲကွၢ်က့ၤထဲ 8 နၣ်ရံၣ်, တၢ်လီၤ တၢ်လီၤ ယတလူအဝဲထံဒံးဘၣ် တအဲၣ်ဒိးထံၣ်လူထံ, No, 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 no. ယမ့ၢ်အဲၣ်ဒိးထံၣ်လူထံ နခီမ့ၢ်လီၤဝဲန့ၣ် ခဲမုၢ်ဆ့ၣ်ကလူယၤသ့ၣ် ထံ, မၤတဂ့ၤ မၤတဂ့ၤ, ယမ့ၢ်လဲၤစံးနုာ်လၢတၢ်လူထံလီၤမးန့ၣ် လူယၤန့ၣ် Okay နီၤ, တၢ်လီၤမ့ၢ်လီၤလၢတၢ်ကိးခါနီၤ ဘၣ်သးလူပျီထံညါနီၤ, ယမိၢ် July ပလူပျီထံဘျီယၤ, ပမၤတၢ်လူထံဘျီ USA တၢ်လီၤလၢအဝဲဒၣ်န့ၣ်, အ July န့ၣ် ပကမၤယၤ ယကပှ့ၤန့ၢ်ဝဲဒၣ်တၢ်လူထံလီၢ်ဖးဒိၣ်တခါမ့ၢ်ဧါ, ဘျီဒီးပကမၤတၢ်ဒၣ်တြၢ်ခံခါမး, ဘျီန့ၣ် ပကမၤဝဲတီၢ်လီၤသးတခိၣ်တခါ တီၢ်လီၤတဲာ်လီၤသးလၢထံကျါ, မုာ်ရၣ်နီၤ, မုၢ်လီၤဝဲန့ၣ် ပကမၤလၢပှၤဒီတၢ်အဲၣ်တီတီၢ်လီၤသး ပကကွၢ်ပယီၤဝဲအဲၣ်လီၤသးဒိၣ်ဖဲလဲၣ်ဂၤ, ဒီတၢ်အဲၣ်တီဒီတၢ်ဒီတၢ် အပိာ်ခွါဘၣ်ဟ့ၣ်ဆူၣ်ပိာ်မုၣ်လီၤ, မ့ၢ်ဟ့ၣ်ဆူၣ်ပိာ်မုၣ် တီၢ်လီၤသးလီၤတဲာ်ဝံၤဒီး မၤနၤတကဲလၢၤဘၣ် လီၤဖးလီၤ. Okay သနီၤ တၢ်ဘျုးကိးဂၤဒဲးနီၤ လၢသုဟဲနုာ်လီၤဒိကနၣ်ဒီး ပတဲသကိးတၢ်ဒီး လဲၤအကလုာ်လုာ်မျိုးမျိုးလီၤနီၤ, နာ်က့သးပ့ၤနီၣ်တဂ့ၤနီၤ တၢ်ဂ့ၢ်ခိၣ်သ့ၣ်န့ၣ် order န့ၢ်ဝဲဒၣ်ကညီလံာ်မိၢ်ပှၢ်လၢသုဒံသုဖိသုကစၢ်အဂီၢ် ယသ့ၣ်ညါပှၤလၢအဖးဝဲဒၣ်လါခံ လါခူလါ လါမံၤသ့ၣ်နီၤ, ဖးဝဲဒၣ်တၢ်မံၤတၢ်တၢ်တဘၣ်ဘၣ်န့ၣ် အိၣ်ဒီးဒိၣ်လီၤဒီးခံ လၢ order န့ၢ်တၢ်ခဲအံၤနီၤ အဝဲအံၤန့ၣ် 3D နီၤ လၢအံၤန့ၣ် 3D န့ၣ်ထံၣ်ဧါနီၤ ကဲဝဲဒၣ်အဟဲကပိၤထီၣ်ဖဲန့ၣ်ဧါနီၤ အဝဲန့ၣ်ဝံၤဒိၣ်မး ကျးလီၤလၢရူပူၤ ကျးလီၤလၢသုဆဲး ကျးလီၤလၢသုဟံၣ် ပာ်ကဖၢလၢသုသးလၢသုမ့ၢ်ကညီအဃိနီၤ ပာ်လီၤလၢဟံၣ်န့ၣ် အ့ၣ်ကလီၤဝဲဟဲကွၢ်ဝဲဒၣ်ဂ့ၤဒၣ်တဲဝဲဒၣ် နီၢ်နီၢ်သရၣ်မုၣ်လီၤအဲၣ်ညါ ယနံၤကမှံဖဲအံၤဃုာ်ဒီးသုဒီး Aw, so cute. Some people are so cute နီၤ. ဖီလွဲ သရၣ် ယကစၢ်နာ်က့ယသးဒိၣ်လၢညါစူၤရါမး, ယဆိကမိၣ်လီၤက့ၤယသးတၢ်သးဒိၣ်န့ၣ် မၤသံလီၤက့ၤနကစၢ်သးလီၤ. ဘၣ်ဘၣ်ဒၣ်ဝဲန့ၣ်နီၤ, နတဲန့ၣ်ဘၣ်ဝဲန့ၣ် ယမီထိၣ်န့ၣ်မး, ကတိၤဒိ ဆၢဒိၣ် 18 အဆၢဖိ 1 စံးဆၢတၢ်မုာ်န့ၣ် ဘိးဃၣ်ကွံာ်တၢ်သးထီၣ်လီၤ, မ့ၢ်တၢ်ကတိၤဆါန့ၣ် ထီၣ်ဝဲတၢ်သးထီၣ်လီၤ, ဝဲန့ၣ်ယမီထိၣ်မး, နတဘျီတခီၣ်ဒီး အဲၣ်ဒိးဝဲကိၢ်လိာ်ထီၣ်ဒီး နီၢ်တချုးလၢၤ, နီၢ်ချုးဘၣ်နီၤ, အဃိန့ၣ်, အဃိန့ၣ် How much? ဖဲလဲၣ်ခါလဲၣ်, ယမ့မ့ၢ်တၢ်တခါအံၤနီၤ, 25 dollar ဖိလီၤ, အိၣ်ယဲၢ်ကဘျံးညါနီၤ, လၢယၤန့ၣ်တထံၣ်လၢန့ၣ်, တကဘျံးနီၤ, လဲၣ်, ခံကဘျံး, သၢကဘျံး, လွံၢ်ကဘျံး, ယဲၢ်ကဘျံး, ယဲၢ်ကဘျံး. ယဘၣ်မၤ contest တခါသ့ၣ်လၢ YouTube န့ၣ် ဒ်သိးဝဲက follow ယၤအါလီၤခီန့ၣ်, ဘၣ်မၤ, ဘၣ်ယကမၤ contest လၢအဝဲဒၣ်န့ၣ် ဖိသၣ်လၢအမ့ၢ်ဖးဝဲဒၣ်ဒ်သိးလၢ ကဘၣ်မ့ၢ်ဝဲဒၣ် တမ့ၢ်တၢ်ခါဒုးတပာ်ဘၣ်မ့ၢ်နီၤ, တၢ်ခါယဲၢ် တၢ်တခါမ့ၢ်ဘၣ်ခဲလၢာ်, အဃိသတး ဘၣ်မၤပှဲၤနံၣ်လဲၣ်, တုၤပှဲၤနံၣ်လဲၣ် မၤ 5 နံၣ်အါလီၤ, အဃိသတး 3 နံၣ်တုၤ 5 နံၣ်ဧါ, ဟဲပြၢဒၣ်န့ၣ်, 3 နံၣ်တုၤ 5 နံၣ်, နဆိကမိၣ်ကန့ၢ်ဧါ, 3 နံၣ်တုၤ 5 နံၣ်, 3 နံၣ်တုၤ 5 နံၣ်နီၤ, ပခိၣ်ဖးတၢန့ၣ် အဝဲဒၣ်ဟဲဆံးအါလဲၣ် နဆိကမိၣ်ကြၢးဟ့ၣ်, ခိၣ်ဖးတၢန့ၣ် ယဲၢ်ပီၢ်, ခိၣ်ဖးတၢယဲၢ်ပီၢ် ခိၣ်ဖးခံမး, သၢပီၢ်, သၢပီၢ် ခိၣ်ဖးသၢန့ၣ် ခံပီၢ်, ဘၣ်မၤယဲန့ၣ် ခဲကီးပကမၤလၢ contest နီၤ, ယကမၤလၢဘျီန့ၣ် နကဘၣ်ကၠီၣ်ညါလီၤနီၤ, တၢ်ခါန့ၣ် 25 dollar နီၤ, 25 dollar ဖိလီၤ, တၢ်မၤတၢ်နီၤ, နဖိနလံၤကကျၢၤပှၤကညီဖိအဂီၢ်န့ၣ် တၢ် 25 dollar ဝဲအံၤန့ၣ် န invest မ့ၢ်တကဲဘၣ်န့ၣ် ကလၤဝါလံာ်န့ၣ် ပပှ့ၤညါတဘ့ၣ်တဘ့ၣ်န့ၣ်, တၢ်ခါအံၤန့ၣ် ခံပီၢ် 50 နီၤ, ဂ့ၤမး ဂ့ၤမးနီၤ, အဝဲန့ၣ်ဖျါလၤကပီၤညါအဃိသတးန့ၣ် ပာ်လီၤလၢသုဝဲၤဒၢ ပာ်လီၤလၢသုဆဲး ပာ်လီၤလၢသုဟံၣ် ပာ်လီၤလၢသုလီၢ်မံခါ ဟ့ၣ် present လၢသုသးနီၤ, ပာ်လီၤလၢကညီမၤထူရၣ်မုၢ်နံၤ ပာ်လီၤလၢသုမၤတၢ်ရဲၣ်တၢ်ကျဲၤနီၤ လၢတရိၣ်စိမိၤနီၤ, ဂ့ၤခဲလၢာ်, okay. Okay, နၤလၢဂ့ၤကိးဂၤဒဲး. Bring to Milwaukee some နဝံၤလဲၤကၠီလၢ Milwaukee တနီၤနမ့ၢ်လဲၤန့ၣ်. Bring to Milwaukee some, okay. ပကလဲၤကၠီလၢ Saint Paul အံၤနီၤ, ယကလဲၤကၠီဝဲဒၣ်အဝဲန့ၣ်သၢဘ့ၣ်နီၤ, ကလဲၤကၠီလၢ Saint Paul အဝဲန့ၣ်လၢဒ့မုၢ်စ့စ့လဲၣ်အံၤ ခဲကီးတနွံန့ၣ် ယမ့ၢ်လဲၤထီၣ်န့ၣ်နီၤ, အဃိန့ၣ် ယမ့ၢ်လဲၤဒီး ယက live ဒီး ပှၤလၢမ့ၢ်သးလီၤဟဲမၤန့ၢ်ဖဲန့ၣ်နီၤ. I need ကျိၣ် and ကွဲ yes, yes မၤလီၤန့ၣ်နီၤ, ဆဲးကျိးအဝဲန့ၣ် သရၣ်မုၣ်လါစိဖဲအံၤနီၤ. My son almost 4 years, but I don't know what he's talking. He's talking gibberish like mine, okay? ယဖိခွါန့ၣ် ယတၢ်န့ၣ်လီၤ. တဲအပီဘၣ်လီၤ. ယဖိမုၣ်ဘၣ်သးကနၣ်တဲပြဲၣ်လီၤ, နတတဲလၢတဲပြဲၣ်ဧါ, အိ ခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်, တဟါညါလီၤဘှံးညါ, ဆဲးန့ၢ်ဝဲတဂၤ မဲာ်သးယၤလီၤဘှံးညါ. Hi, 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 hi. Good night, good night. You should do 4 to 6 years old. Okay, ပကမၤ နီၢ်ကီၢ်ပကြၢးမၤယဲန့ၣ်နီၤ, 4 to 6 နီၤ. Okay. အိ နီၤ ယဆိကမိၣ် 3 နံၣ်အကၢ်တလၢနီၤ, တနီၤနီၤဖးတၢ်မၤတဘၣ် တနၢ်ပၢၢ်ဖျၢၣ်ဘၣ်, မၤ 4 to 6 နီၤ. Good night, good night နီၤ. If you bring to Saint Paul, let me know. မ့ၢ်မ့ၢ်ဒါယါနီၤ, ယကဟဲကၠီၤလၢ Saint Paul နီၤ, အဝဲန့ၣ်လၢ ဒ့မုၣ် Cecilia ယမ့ၢ်လဲၤကၠီၤဒ်န့ၣ် အဝဲန့ၣ် ယက live လီၤမ့ၢ်နီၤ. When you be here သရၣ်မုၣ် what day နီၤ. တနွံညါယလဲၤထီၣ်တချုးဘၣ်နီၤ, ယကလဲၤလၢလီၢ်ခံတနွံနီၤ, အဝဲန့ၣ် လီၢ်ခံတနွံယကလဲၤထီၣ်. Good night, Benny. Saint Paul န့ၣ် ယကလဲၤခဲမုၢ်ဆ့ၣ်. Saint Paul နကလဲၤခဲမုၢ်ဆ့ၣ် နလဲၤကၠီၤနီၤယၤ. အိၣ်ဘၣ်စၢၤလၢ Saint Paul လၢာ်လံ, အိၣ်ဘၣ်စၢၤလၢ Saint Paul လံဒီး contact မ့ၢ်ဘၣ် contact မတၤလီၤ. နဆဲးကျၢန့ၣ်နီၤ, ဆဲးကျၢန့ၣ်. Okay, can you order for me passport? Okay, မတၤတၢ်လီ order passport, green card, အဝဲန့ၣ် social တၢ်ဒ်န့ၣ် အိၣ်ခိးခဲကလီအပူၤန့ၣ် service ပကမၤစၢၤခဲလၢာ်ခဲဆ့, တုၤလၢဖးစၢၤလံာ်လဲၢ်သ့ၣ် ပကမၤစၢၤအဝဲန့ၣ် ပဒုးအိၣ်ထီၣ်ဝဲဒၣ်ပ team လံနီၤ, အဃိန့ၣ် ခဲကတလါ တီထီၣ် visa ပကမၤစၢၤခဲလၢာ်လီၤ. ဆၢခု good night, good night, အဲၣ်စူဖီ see you. Bye bye. Good night, good night. Like, share, subscribe, okay?